လၢက့ၤ ဂီၤလၢက့ၤလီၤ ဘၣ်ဃးလၢမုၢ်ဆါတနံၤညါဒီး ဖုကယုၢ်ကတဲပၠးဒီး ဘၣ်ဃးတၢ်လုၢ်ပျၢၤဒီးအိၣ်ဒီးတဖျၢၣ်နီၤ တဲဝဲဒၣ် တၢ်လုၢ်ပျၢၤတဖျၢၣ်န့ၣ် အဝဲတမ့ၢ်မုာ်တမုာ်တသ့ၣ်ညါဘၣ်နီၤ. တၢ်လုၢ်ပျၢၤန့ၣ် အဖျၢၣ်အမျိုးလီၤ အိၣ်ဒီးမုာ်တနီၤတမုာ်တနီၤနီၤ. တၢ်လၢဒ်တၢ်လုၢ်ပျၢၤမျိုး ဒ်သိးဒီးတၢ်တဲမုာ်နၢ် ဒ်သိးဒီးတၢ်မံမီၢ်ပတီၢ်က့လီၤနီၤ. ဘၣ်လီၤဒ်သိးမံမီၢ်တၢ်န့ၣ် အိၣ်ဒီးအမုာ်ဘျီဘျီ တမုာ်ဘျီဘျီနီၤ. တၢ်လုၢ်ပျၢၤန့ၣ် အဖျၢၣ်အမျိုးလၢက့လီၤ ကန့ၣ်က့လီၤနီၤ. ဘၣ်ဃးဒီးလၢတၢ်လုၢ်ပျၢၤတဖျၢၣ်အံၤ ဖုကယုၢ်ကိးန့ၢ်ဝဲဒၣ်အမံၤလၢ နီၣ်ဂံၢ်ဒီးကၠီဝါနီၤ, နီၣ်ဂံၢ်ဒီးကၠီဝါ. တၢ်လၢနီၣ်ဂံၢ်ဒီးကၠီဝါန့ၣ် အဝဲကလဲၤဝဲသးဒ်လဲၣ် အိၣ်ခိးကနၣ်ပၠးအီၤနီၤ. တနၢ်မ့ၢ်က့ဒီး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆူတၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ် ပှၤမုၣ်ပှၢ်ဒီးပှၤဖုပှၢ်အိၣ်ခံဂၤ, တဲဝဲဒၣ်နီၤ. အိၣ်ဖဲသဝီတဖျၢၣ်အပူၤန့ၣ် တဲဒၣ်အဝဲန့ၣ်ဒုး ဘၣ်ဃးလၢပှၤမုၣ်ပှၢ်တဂၤ ဖံဖုပှၢ်ခံဂၤန့ၣ်ဒုး အဝဲအိၣ်ဝဲဒၣ်တၢ်န့ၣ် တမ့ၢ်အိၣ်လၢသဝီပူၤဘၣ်နီၤ, အဝဲန့ၣ်လၢသဝီဃၢၤန့ၣ် အဝဲကဲဝဲဒၣ်လၢပှၤဖှီၣ်ဖိပှၤယာ်ဖိယါန့ၣ်နီၤ. ဒီးမၤလၢဂီၤဒီးအီၣ်လၢဂီၤ, မၤလၢဟါဒီးအီၣ်လၢဟါလီၤနီၤ. ပှၤအပၢ်န့ၣ် ဒ်သိးဒီးပှၤခံဂၤန့ၣ်နီၤ, ပှၤဒီမါဝၤခံဂၤန့ၣ် အဝဲအိၣ်န့ၣ် သဝီဃၢၤနာ်က့ သဝီဃၢၤနာ်က့ ကၠီကၠိဒီးပှၤညီတစဲးဖိယါန့ၣ် အဝဲအိၣ်ဝဲဒ်သိးဒီး မ့ၢ်အိၣ်လၢပှၤအိၣ်ဘူးအိၣ်တံၢ်ဒီးပှၤဒီး အဝဲမဲာ်ဆှးယါနီၤ, ဒ်သိးဒီးအီၣ်တလၢအီၣ်တပှဲၤဘၣ်ညိန့ၣ် တၢ်လၢ နအီၣ်တလၢအီၣ်တပှဲၤဘၣ်န့ၣ် နမဲာ်ဆှးဒီး မဲာ်ဆှးဒီးတကိးတၢ်မးနီၤ. ပမ့ၢ်အူပမၤဒိဒ်သိးလၢညါခါန့ၣ် ဖုကယုၢ်နီၢ်ဆံးခါန့ၣ် အီၣ်တလၢအီၣ်တပှဲၤဘၣ်န့ၣ် တနီၤနီၤတၢ် တမူတကိးတဲ ပှၤနာ်သံ ပှၤဖှီၣ်သံ ဖံးတသ့မၤတသ့ ဖဲန့ၣ်တၢ်ပနီၢ်ဆံးဒ်နီၤ ပမိၢ်ဃုအီၣ်ယံၤပဘုသးတသ့ဒံးဘၣ်, ပအိၣ်ဖှိၣ်ဃဲပၠး, ပမိၢ်မၤယံၤတၢ်ပတသ့ဘၣ်ဒီး ပမိၢ်ဟးဃုအီၣ်ဝဲဒၣ်ပှၤဘုန့ၣ်နီၤ. ပှၤနာ်ဒိၣ်မး မ့ၢ်ဆိကမိၣ်လီၤ ဖုကယုၢ်အစိၤဃၣ်ပဝးလၢညါခါန့ၣ်နီၤ. တုၤလၢခါန့ၣ် ဖုကယုၢ်န့ၣ် နာ်ဒံးတုၤခါလီၤနီၤ. တနၤမ့ၢ်က့ၤတနီၤနီၤလၢမ့ၢ်ကနၣ်ယုၢ် ဖုကယုၢ်တၢ်လုၢ်ပျၢၤဒီး ကိးလၢကိးဆဲး ဖုကယုၢ်မ့ၢ်အါက့ၤနီၤ, ဖုကယုၢ်မ့ၢ်န့ၢ်အီၤဒီး ကကိးညါထီၣ်ဝဲကဲနီၤ, မ့ၢ်ဘၣ်ခါဒီး ဖုကယုၢ်တနာ်တုၤချုးလီၤနီၤ. နမ့ၢ်တဲဒီးဝဲလဲၤထီတလၢနီၤ, ပကတဲကလၢတၢ်လုၢ်ပျၢၤလီၤနီၤ. ဘၣ်ဃးဒီးလၢပှၤမုၣ်ပှၢ်ဒီးပှၤဖုပှၢ်ခံဂၤန့ၣ် အဝဲအိၣ်ဘူးဒီးပှၤကညီန့ၣ်တဘူၣ်ဘၣ်, တဲလိာ်သးဒီမါဝၤခံဂၤန့ၣ်နီၤ. ပှၤတဲဝဲဒၣ်မ့ၢ်ဘၣ်ပှၤမုၣ်ပှၢ်ဧၢ, ပကတ့အီၣ် ပကတ့ထီၣ်ညီပဒၢးလၢတၢ်ဃၢၤထံတကဲး, ဒီးပကဘုၣ်အီၣ်ဒီးထိၣ်တဘ့ၣ် တဆီတဘ့ၣ်, ဒီးထိးတဒု, တထိးဒီးတၢ်အီၣ်ဝဲဒၣ်မ့ၤဆွံမတၤမး, တဲဝဲဒၣ်တခီတဘျီဒီးအိၣ်ဒီးမ့ၤထံ, မ့ၤဖှံၣ် မ့ၤဖိမတၤ ဆီဖိမတၤဖိဒီးအီၣ်ဒၣ်ဝဲတဲဝဲ, ဆူမဲာ်ညါဒီး ပဖိမ့ၢ်အိၣ်ဘၣ်ဖုးတဂၤဂၤ, ဒီးပထိၣ်ပဆီမ့ၢ်အါထီၣ်ဒီး ပကဆါဒီးကန့ၢ်ကျိၣ်ကန့ၢ်စ့ဒီး ပဖိသ့ၣ်ကတၢ်လဲၤထီၣ်လဲၤထီအိၣ်, ဒီးပဖိသ့ၣ်အမဲာ်ကဃံနၤကဃံ မ့ၢ်အိၣ်ဒ်သိးဒီးနၤဒီးယၤခံဂၤဒုး, ပမဲာ်တဃံနၤတဃံဘၣ်, ပှၤဒုၣ်ဒွဲၣ်အီၣ်ဃီၣ်ပှၤရၤမးတဲဝဲ, တနီၤနီၤသ့ၣ်ပှၤတဲဆါပှၤအိၣ်, တနီၤနီၤသ့ၣ်ပှၤသးကညီၤပှၤတအိၣ် တဲဝဲဒၣ်. အမါတဲအီၤ မ့ၢ်ကန့ၣ်န့ၣ် ပှၤဖုပှၢ်ဧၢ, ဒ်သိးဒီးနတၢ်ပညိၣ်န့ၣ် တၢ်တီၤပာ်န့ၣ်, နအိၣ်လၢပှၤဆိးပှၤတဲာ်မ့ၢ်တဘူၣ်ဘၣ်ခီဒီး, နတ့ထီၣ်နဒၢးဖိမ့ၢ်ဂ့ၤ နဒဲဖိမ့ၢ်ဂ့ၤ လၢတၢ်ဃၢၤထံန့ၣ်နီၤ. ပှၤမုၣ်ပှၢ်ဧၢ, သးအိၣ်ဘူးဒီးပှၤကညီတဘူၣ်ဘၣ် တဲဝဲဒၣ်. ဘျီန့ၣ်ဝဲလဲၤတ့ထီၣ်ဝဲဒၣ်အဒၢးန့ၣ်လၢတၢ်ဃၢၤထံတကဲးနီၤ, အိၣ်ဝဲဒၣ်ဒီးထံဖိကျိဟဲယွၤလီၤရဲၣ်ရဲၣ်တဘိနီၤ. ဘၣ်ဃးဒီးလၢထံဖိကျိတဘိန့ၣ်အဃၢၤန့ၣ် တဲဝဲဒၣ်, အိၣ်ဝဲဒၣ်ဒီးသွ့အ့ၣ်ဒီးသွ့ဘိန့ၣ် တၢ်ဒိးတၢ်လၣ်ဘၣ်ဃးဒီးလၢထံခွါခံတတီၤဃီန့ၣ် အိၣ်ဝဲဒၣ်ဒီးနီၢ်သံၣ်နါဒီးမတၤဒီးတဂ့ၢ်သူဖျိ မတၤတအိၣ်ကိးမံၤလၢၤနီၤ. ဘၣ်ဃးဖဲအထံဆၣ်ပူၤန့ၣ် ဖဲအလီၤဒၢၣ်အီထံလီၤအီလုၢ်ထံန့ၣ် တဲဒၣ်က့ကူထံဒီးမတၤဒီးန့ၣ် အိၣ်လၢပှဲၤလီၤနီၤ. မ့ၢ်ဒီးလၢထံကျါန့ၣ်ခီန့ၣ် တဲဝဲဒၣ် မ့မ့ၢ်လၢဆွဲၣ်ဃံးသဒီၣ်ဒ့ဘုညၣ်လံၣ်ဒုး အိၣ်အါမးတၢ်လီၢ်န့ၣ်နီၤ. တၢ်မ့ၢ်သးဝဲအိၣ်တၢ်လီၢ်တပၤန့ၣ်ဘၣ်ဒီး န့ၢ်ဒီးဘူးဒီးလၢလ့ခီၣ်ထံးန့ၣ် တဲဝဲဒၣ် ဘူးဒီးလ့ခီၣ်ထံးလီၤဒုးတၢ်, ဒီမါဝၤခံဂၤန့ၣ် ဖဲအဝဲဖဲဃုာ်ဝဲလ့ခီၣ်ထံးန့ၣ်နီၤ, ပှၤဖဲတနံၣ်ဘၣ်တနံၣ်, တနံၣ်ဘၣ်တနံၣ်နီၤ, ပှၤဝဲထီၣ်ပှၢ်တၢ်န့ၣ်, န့ၢ်လၢ 2 နံၣ် 3 နံၣ်လီၤဒုး အမါဒၢထီၣ်ညီနၤ ပှၤတဲဝဲဒၣ်ပှၤဖုပှၢ်ဧၢ, တၢ်တဘျီညါခဲဒီးဘၣ်ဒီးယကဒၢညီနၤ, ဒီးပှၤမုၣ်ပှၢ်ဒီး တဒၢတဒၢထီၣ်မး, တဲဝဲတၢ်အိၣ်ဒီးနဝၤဒီးနကဘၣ်ဒၢဝဲဒီး, သးဝဲခီဒုးသးမိၢ်သးန့ၢ်သးချံသးစၢၤသးဒံၣ်သးဖိလံက့ၤ တဲဝဲ, တနီၤနီၤသ့ၣ်ဒီး ပှၤထီၣ်ပှၢ်မီၢ်ကီးမီၢ်ကီးဒီးပှၤန့ၢ်ဘၣ်ပှၤဒံၣ်ပှၤဖိ ပှၤန့ၢ်ဘၣ်ပှၤဖိပှၤလံၤလံ ဒီးပဒီမါဝၤခံဂၤအံၤမး, လိၣ်လၢပတၢ်တအိၣ် လိၣ်လၢပတၢ်တယၢၤဘၣ်ခီဧါ, တဲဝဲဒၣ် မ့မ့ၢ်လၢပတၢ်မုၣ်ပတၢ်မ့ၢ်ယၢၤဒီး ကြၢးဘၣ်လၢ ပဒံၣ်အိၣ်ပဖိအိၣ်ဖးယံာ်လံ. ဒီးအမါတဲအီၤ မ့ၢ်ဝဲလဲၣ်နၤ ပှၤဖုပှၢ်ဝဲနၤ, တၢ်လၢပဒံၣ်ပဖိအိၣ်မ့ၢ် တလိၣ်လၢပှၤတၢ်အိၣ်တၢ်ယၢၤဘၣ်လဲၣ် ဘၣ်ယၤနၤ တၢ်ဟူးတၢ်ဂဲၤအိၣ်မး ဖးအါညါကဲမးနၤ အဝဲတဲအဝၤန့ၣ် တဲဝဲမ့ၢ် ကီၢ်မုၢ်ပှၢ်တဲန့ၣ် တၢ်ဟူးတၢ်ဂဲၤဒုးအါကဒၣ်ယီၤလီၤ တဲဝဲဒၣ်န့ၣ် တၢ်မ့ၢ်သးတၢ်ဂုာ်ကျဲးစၢးတပှၢ်ကလီၤလၢသးကန့ၢ်သးဖိအဂီၢ်န့ၣ် တဲဝဲ. အမါတဲအီၤ မ့ၢ်ယၤနၤ နဖးဂုာ်ကျဲးစၢးညါခဲဒီး ဘၣ်ဃးလၢ တၢ်တ့တၢ်တကျးန့ၣ်မး, ဒီး တဲဝဲ မ့ၢ်ဝဲယၤကီၢ်မုၢ်ပှၢ်, သးဂုာ်ကျဲးစၢးတပှၢ် ဒ်သိးလၢသးကထံၣ်ဘၣ်သးဖိခွါမ့ၢ်ဂ့ၤ သးဖိမုၣ်မ့ၢ်ဂ့ၤ, ဒီးသးဂုာ်ကျဲးစၢးတ့သးလဲၤဖံးသးလဲၤမၤနာ်က့န့ၣ် မုၢ်ဟါနာ်က့န့ၣ် လိၣ်လိၣ်သးကမံန့ၣ် သးဂုာ်ကျဲးစၢးတပျၢ်တပျၢ်ဒံးမးမးလီၤဒီး နမ့ၢ်ဒၢတၢ်ခီဒုးသးသူၣ်ခုသးသးခုဝဲယၤ, တဲဝဲ. တဲဝဲဒၣ်ကီၢ်ဖုပှၢ်ဧၢ, တဘျီညါခဲဒီး ဘၣ်သးကဒၢလီၤတံၢ်လီၤ. ဒၢဒၣ်ဝဲ ဒၢဒၣ်ဝဲ တဲဝဲ ကီၢ်မုၢ်ပှၢ်တဘၣ်တၢ်နီတမံၤဘၣ်. ပှၤမ့ၢ်ဒၢယၤဒုးသးသးခုဒိၣ်မး တဲဝဲ မ့ၢ်အမုၣ်အခွါဒုးတသ့ၣ်ညါလီၤတံၢ်ဒံးဘၣ် တဲဝဲခါဒုး, တသ့ၣ်ညါဒံးတၢ်ဆဲးကျိးဒံးဘၣ်. အမါတဲအီၤ တသ့ၣ်ညါဒံးတၢ်ဆဲးကျိးဒံးဘၣ်, ပှၤဖုပှၢ်မ့မ့ၢ်ဒၢဒုးဒၢလီၤတံၢ်လံ တဲဝဲ. အမုၣ်အီၤဒီးပဖိလီၤ အခွါဒီးပဖိ အိၣ်ဒီးပှၤမုၣ်ခွါတဲအီၤန့ၣ်ဘၣ်လံ တဲဝဲ, မုၣ်အီၤဒီးပဖိ အခွါဒီးပဖိလီၤ. ပှၤတဲဝဲ ပှၤမုၣ်ပှၢ်ဧၢ, တဘျီညါခဲဒုး နဒၢထီၣ်အသီသီယၤဒုး တလိၣ်ဘၣ်ဖံးတၢ်ဃၢ တလိၣ်ဘၣ်မၤတၢ်ဃၢဘၣ် တဲဝဲ. နမ့ၢ်ဖံးတၢ်ဃၢမၤတၢ်ဃၢဘၣ်သ့ၣ်သ့ၣ်န့ၣ် တၢ်လၢပှၤဒၢထီၣ်သီန့ၣ် ဘၣ်ဂၤဂၤန့ၣ် အိၣ်ဒီးအဒၢတကျၢၤဘၣ် အိၣ်ယဲ တဲဝဲ, အဒၢထီၣ်သီန့ၣ် အိၣ်ဒီးလီၤလူလီၤတဲာ်အိၣ်ယဲ. နမ့ၢ်ဖံးတၢ်ဃၢမၤတၢ်ဃၢဒုး ခဲကီးအဝဲတကဲထီၣ်ဘၣ်. အဝဲအမါတဲအီၤ မ့ၢ်ကန့ၣ်န့ၣ် နမၤန့ၢ်ခဲယဂီၢ်ကဲဧါ. တဲဝဲဒၣ်ကဲလံသးဝဲန့ၣ်, တၢ်မ့ၢ်သးမ့မ့ၢ်လီၤလၢ မုၢ်ဟါဒုးသးဂုာ်ကျဲးစၢးတၢ်တခါန့ၣ်ဒုး အိၣ်မးမးလီၤတဲ, တဟါတပျၢ်တဟါတပျၢ်န့ၣ် အိၣ်မးမးလီၤ. အဝဲအမါတဲအီၤ ဘၣ်ကိၢ်ဘၣ်တၢ်ခါန့ၣ် ယကဟ့ၣ်နၤလၢပှဲၤဒၣ်ဝဲလၢနဖိမုၣ်ဖိခွါအဂီၢ်န့ၣ်, လၢနကျဲးစၢးလၢနဖိမုၣ်ဖိခွါအဂီၢ်န့ၣ် လၢာ်နကပၢထံ လၢာ်နကန့ၢ်ထံ လၢာ်နဂံၢ် လၢာ်နဘါ လၢာ်နသွံၣ် လၢာ်နထံရၤမး, တၢ်လၢနကစၢ်တၢ်မိၣ်သးန့ၣ်တခါဒုး ပှၤတဲအိၣ်နၤတဘၣ်ယၤဘၣ် တၢ်နဂုာ်ကျဲးစၢးတၢ်တခါန့ၣ်ဒုး, နီၢ်နီၢ်ဒုး ယကွၢ်ဒုး ပှၤတဘျီဘျီသ့ၣ် နလဲၤဖံးလဲၤမၤတၢ် နလီၤဘှံးလီၤတီၤလံ ကြၢးဘၣ်လၢနဟဲက့ၤတုၤလီၤန့ၣ် နဘၣ်မံဘၣ်ဂဲၤက့ၤ. အန့ၣ်ဃီဒုး နမံနဂဲၤတချုးဘၣ် လိၤလိၤလၢနကမံနကဂဲၤန့ၣ်, နဂုာ်ကျဲးစၢးဒီးနဖိဂီၢ်လံၤဂီၢ်န့ၣ် တပျၢ်တပျၢ်ဒံးမးမးန့ၣ် မ့ၢ်နၤတဂၤ တဲဝဲ ပှၤမုၣ်ပှၢ်ဧၢ, ပှၤမုၣ်ပှၢ်ဧၢ, တၢ်ပဒံၣ်ဂီၢ်ပဖိဂီၢ်ဒီး ပဘၣ်ဂုာ်ကျဲးစၢးဝဲဒီးဆူမဲာ်ညါဒီး ပဒံၣ်ပဖိ မ့ၢ်အိၣ်ထီၣ်ဘျီဒုး ဒ်သိးဒီးအဂံၢ်အဘါကလၢပှဲၤမး တဲဝဲ, နမ့ၢ်မၤယါန့ၣ်ခီ အဘၣ်ခီဒုး အဂံၢ်အဘါတလၢပှဲၤဘၣ် တဲပှၤမုၣ်ပှၢ်ဧၢ. မ့ၢ်ဧါ တဲပှၤဖုပှၢ်တဲအီၤန့ၣ်, မ့ၢ်ဝဲယၤပှၤမုၣ်ပှၢ်ဧၢ တဲဝဲ, တၢ်လၢနမ့ၢ်တကျဲးစၢးဘၣ် နသ့ၣ်ညါလၢ နဒၢထီၣ်လံ နမ့ၢ်တဂုာ်ကျဲးစၢးဒီးယၤန့ၣ်ဘၣ်န့ၣ် အဂံၢ်အဘါအခိၣ်နူာ်ခိၣ်ပျဲၤသ့ၣ်တလၢပှဲၤဘၣ် တဲဝဲ, နဘၣ်ဂုာ်ကျဲးစၢးမ့ၢ်ဆူၣ် ဒ်သိးဒီးအဂံၢ်အဘါန့ၣ်ကလၢပှဲၤန့ၣ်, မ့ၢ်ကန့ၣ်တလိၣ်ဘၣ်တဲ ပှၤဖုပှၢ် ဂုာ်ကျဲးစၢးမ့ၢ်ဆူၣ် တဟါတပျၢ်ခံပျၢ် တဲဂုာ်ကျဲးစၢးမ့ၢ်ဆူၣ်, တဲဝဲပှၤမုၣ်ပှၢ်မၤအါတလၢလၢပမၤတပ့ၢ်ယၤ တဲလဲၤဖံးလဲၤမၤတၢ်ဟဲက့ၤ, တဲပလီၤဘှံးလီၤတီၤ ပကျဲးစၢးန့ၣ်ပဖိ မ့ၢ်သ့ဝဲ မ့ၢ်သ့မ့ၢ်ဘၣ်မ့ၢ်တဟါတပျၢ်န့ၣ်ကဲလံဒီး, မ့ၢ်ကန့ၣ်တကန့ၣ်, တဲဝဲဝၤန့ၣ်နီၤ တဘျီန့ၣ် ပှၤမ့မ့ၢ်လၢအဝၤဃီန့ၣ် ပှၤအမါမၤတၢ်ဒုးဝဲတအဲၣ်ဘၣ်နီၤ, တုၤမ့ၢ်လၢတအဲၣ်အီၤလၢ ပှၤပှဲၤနံၤပှဲၤသီလဲၣ် တဲဘၣ်ဒီးအိၣ်လၢ 3 လါလၢ 4 လါညါက့နီၤ, တဲဝဲဒၣ်ပှၤမုၣ်ပှၢ်ဧၢ တဘျီညါခဲအံၤတဘၣ်ဒီး မ့မ့ၢ်လၢနဖံးတၢ်မၤတၢ်ဖဲ နဒၢအီထံနဖီမ့ၤမတၤဒုးကဘူၣ်လံ, ပှၤတၢ်လဲၤမၤတၢ်ဟးက့ၤဒီး တၢ်ဘၣ်ဒၢအီဒီးထံ တၢ်ဘၣ်ဖီနမ့ၢ်ဟဲက့ၤတီပယၤဒီးသ့ၣ်မုၣ်, ပှၤမုၢ်ဟါ မုၢ်ဟါန့ၣ် လိၤလိၤသးကမံဒီး သးဘၣ်ကျဲးစၢးန့ၣ်ဒီး သးဖိဂီၢ်တပျၢ်တပျၢ်န့ၣ် ပှၤသးလီၤဘှံးလီၤတီၤဒိၣ်မး တဲဝဲဒၣ်, အံၤဖဲမ့ၤဖိထံဖိမတၤဒုး နဖီက့ၤန့ၢ်က့ၤသးတထံၣ် သးဝဲဒီးတၢ်လဲၤဖံးလဲၤမၤဒီးဖဲ သးဟးက့ၤဒီးသးကယီက့ၤဖဲသ့ၣ်မုၣ်ဃိဝၢ်လီၤ, မ့ၢ်ဖဲမ့ၤဖိထံဖိဒုး နကကျဲးစၢးန့ၢ်က့ၤလၢသးဂီၢ်တထံၣ် အမါတဲအီၤ တဘၣ်ကိၢ်ဘၣ် တၢ်တဒူၣ်န့ၣ် ခဲဒုးန့ၢ်အီၤလၢ 3 လါဘျဲၣ် 4 လါဒုး သးဆိကမိၣ်ဒီးတဘၣ်တၢ်နီတမံၤလၢၤဘၣ်. တဘျီန့ၣ်ပှၤအဝၤန့ၣ် လဲၤပူၤလဲၤဖဲးလဲၤဂိၢ်ဝဲဒၣ်န့ၣ်နီၤ, တဘျီန့ၣ်တခါဘၣ်ဒီးလၢတၢ်စူၤလီၤန့ၣ်နီၤ, တၢ်စူၤလီၤန့ၣ် တဲဝဲဒၣ်ပှၤအဝဲလဲၤထိၣ်ဝဲဒၣ်န့ၣ်, အဝဲထိၣ်န့ၢ်အမါန့ၣ်နီၤ, အမါတဂီၢ်ဒုး ပှၤတဲဝဲပှၤသးဝဲလၢညါန့ၣ် တဲဝဲဒၣ် တၢ်လၢပှၤထိၣ်ဘုဂၤဘှဲၣ်ဘုန့ၣ် မ့ၢ်ဂၤမိၢ်ဒၢမ့ၢ်ဘှဲၣ်ဘၣ်န့ၣ် တၢ်န့ၣ်ဘုဒၢဒိၣ်နီၤ, ဘုဒၢဒိၣ် ဘုဒၢအီၤဒီးဂ့ၤ, ဘုသၣ်အီၤဒီးအါ, ဘုသၣ်အီၤဒီး အကသိၣ်တအိၣ်ဘၣ်နီၤ, အါလၢအဆးလဲၤလဲၤလီၤနီၤ, ပှၤသးပှၢ်လၢညါန့ၣ် အတၢ်ကတိၤအိၣ်ပာ်ကန့ၣ်နီၤ. တဘျီန့ၣ် ပှၢ်ဒီမါဝၤခံဂၤန့ၣ် မၤဝဲဃုာ်တလီၢ်န့ၣ် ဘၣ်လီၤတၢ်ကလၢညီသၢပိက့ တဲယၤဝဲ. တဘျီညါခဲန့ၣ် ထိၣ်လီၤဒုးဝံၤလံ, ဘၣ်ဃးလီၤလၢ ဃုာ်ဃၢၤမတၤန့ၣ် တဲဝဲဒၣ်, ဃုာ်ဃၢၤမတၤန့ၣ် ဝဲသူၣ်လီၤဝဲလူၢ်ခ့အမါဒံအမါ တၢ်နၢမူတၢ်နၢသး ဖီဃဲနီၣ်ကဝီၤ နီၣ်ဖှံမတၤဒုးလၢပှဲၤလီၤနီၤ, ဘၣ်ဃးလၢလူၢ်ဒံမတၤဒုး ပခးဘၣ်ပဟဲထီၣ်တထံၣ်န့ၣ် တဲဝဲဒၣ်, ပှၢ် ဒီးလၢ အဃၢထ့ဒီးလၢခိၣ်ဒီတပၤန့ၣ် ဖဲတၢ်အူအီၣ်အါအါန့ၣ် ဝဲဖှံဒီးမိၢ်ဂ့ၤတထံၣ်န့ၣ်နီၤ, မိၢ်ဂ့ၤကျါန့ၣ် ဖီဃဲဒီးနီၣ်ကဝီၤန့ၣ်နီၤ, သူၣ်အီၣ်ပၠးဒီးတကိးဆံၣ်ဒီးတကိးနီၢ်ကၢ်မတၤန့ၣ်နီၤ, ပှၢ်ဒီမါဝၤခံဂၤန့ၣ် တဲဝဲဒၣ်, မ့မ့ၢ်လၢတၢ်ကူၣ်ဃီၣ်လီၤကျီၢ်ဒုး တမ့ၢ်လၢအ့ၣ်လိာ်ကၠီၤက့ၤလိာ်သးဒုးအိၣ်နီတခီနီတခီဘၣ်နီၤ, ပှၢ်အ့ၣ်လိာ်ကၠီၤက့ၤလိာ်သးဒုးတအိၣ်ဘၣ် မ့မ့ၢ်လၢ တၢ်ကူၣ်ဃီၣ်လီၤကျီၢ်လၢလဲၤတၢ်ဒုးလဲၤဒ်သိးမၤဒ်သိးအီၣ်ဒ်သိးလီၤနီၤ. ပှၢ်ဃူဃီၣ်လီၤကျီၢ် တဃူဃီၣ်လီၤကျီၢ်န့ၣ် လၢဃုာ်ဒီးတ့ဖိတ့လံၤမတၤခဲလၢာ်နီၤ, ဃူလီၤဃူတပှၢ်လီၤဝဲန့ၣ်, တ့ဒံၣ်တ့ဖိသ့ၣ် မါမ့ၢ်ခွဲးတံၢ်န့ၣ် ဝၤန့ၣ် နၢ်ထူၣ်လိၤ, ဝၤမ့ၢ်ခွဲးတံၢ်န့ၣ် အမါန့ၣ် နၢ်ထူၣ်လိၤလီၤနီၤ. အဝဲန့ၣ်ဃူခဲလၢာ်လီၤ ဃူခဲကၠီလီၤနီၤ. ဘၣ်ဃးလၢပှၤဒီမါဝၤခံဂၤန့ၣ် ပှၢ်တဘျီညါခဲဒုး ဖဲးအီၣ်ဃုာ် မတၤထိၣ်လီၤဘုထိၣ်လီၤဟုဝံၤလံ, ကျီသံၣ်ကျီနီၣ်ကျီ နီၣ်ကျီမံၤကျီသ့ၣ်ဃံဝၣ်ကၢမတၤဒုးဝံၤလံ, ခးဘၣ်ဒီးလၢဘၣ်ကိးန့ၣ်နီၤ. တုၤဒီးလၢဘၣ်ကိးလီၤဒုး အမါန့ၣ်ဒၢပှၢ်ထီၣ်နၤ, ပှၤတဲကမုၢ်ဖးထံၣ်ညါခဲန့ၣ် နဒၢပှၢ်လံ. တုၤမ့ၢ်လၢနဒၢပှၢ်လီၤဒုး ပှၢ်တဘျီညါခဲဒုး နၤဒုးနမၤတပ့ၢ်လီၤ အအံၤဒၣ်လၢကဘၣ်လီၤတဲဝဲ, သးကဘၣ်ဂုာ်က့ၤတပှၢ် နဒုးနကိးဘုဒုးတသ့အါဘၣ် တဲဝဲ ကိးပၢ်စၢၤဖဲဒဲခီၣ်ထံးလီၤ. ကိးပၢ်စၢၤဖဲဒဲခီၣ်ထံး တဲဝဲ, အမါတဲအီၤ သးကိးပၢ်စၢၤဖဲဘိဘိအံၤ, ပှၢ်သးလဲၤလၢယံာ်ယံာ်ဒုး သးမၤတပ့ၢ်ဘၣ်ဒီး သးအုးဖၢတဖျၢၣ်ကဲကီးဒီး သးကရ့မုၢ်ရ့ကွံာ်ကဘၣ်တီဘၣ်ကျံၤဒီး ကဟးကူဟးဂီၤဒီးတဲဝဲ, အဝၤတဲအီၤ မ့ၢ်ကန့ၣ်န့ၣ် တလိၣ်လဲၤယံာ်ယံာ်ဘၣ် ပှၤမုၢ်ပှၢ်တလိၣ်လဲၤယံာ်ယံာ်ဘၣ်, မၤဘၣ်ဟံၣ်ဒဲခီၣ်ထံးကဲလံ, မုၢ်မ့ၢ်ဘၣ်တက့ၤဖီန့ၢ်သးမဲာ်န့ၣ် ဘျီညါခဲန့ၣ် ပှၢ်အဝၤန့ၣ် ကိးတၢ်ဖိဂၤန့ၣ် ဘျီညါကလဲၤကိးဘုလီၤဒုးတက့ၤလၢဟံၣ်လၢၤဘၣ်, တက့ၤမံလၢဒဲလၢၤဘၣ် မံတ့ထီၣ်လီၢ်ဖဲဃုာ်ကျါပူၤန့ၣ်လီၤနီၤ. ဝဲလဲၤဒၢထီၣ်တထံၣ်န့ၣ် မၤမၤအီၣ်လၢထံဖဲဃုာ်ကျါပူၤန့ၣ်လီၤ. ဘျီညါခဲန့ၣ် ကိး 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 ပမ့ၢ်တဲလၢဖုၣ်န့ၣ်ဝံၤလံ, ဝံၤလံဘျီဒုးသး, ဝံၤဘျီဒုး တၢ်ကိးဝဲတဂၤဒီမါဝၤခံဂၤန့ၣ် ကိးဝံၤဒီးဝဲဝံဖိဝဲသ့ကလီၤနီၤ. ဘျီညါခဲန့ၣ် ဝံဖိဝဲ ဝံဖိဝဲ ဝံဖိဝဲတနံၤအခံနံၤအဝံၤဒီးလံ, ဝံၤလီၤဒုးအိၣ်ကလၢပီၢ်လီၤ. ပီၢ် ပီၢ် ပီၢ်ဝံၤဒီးနၤ ပီၢ်ဝဲဒၣ်ဒုးဝံၤလံ, ထံၣ်ညါခဲန့ၣ် ပှၢ်ဝဲလူၤထီၣ်ဝဲဒၣ်လၢအဒဲပူၤန့ၣ်နီၤ. လၢအဒဲပူၤဘျီဒုး ဝံထီၣ် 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 ပှၢ်ပှဲၤညီတဒ့ရ့မုၢ်မုၢ်အံၤနၤ, ဒ့ရ့န့ၣ် တဲဝဲဒုးတမ့ၢ်လၢအဒိၣ်ယဲဘၣ်နီၤ, ဒ့ရ့န့ၣ်ဝဲဒၣ် ယဲၢ်ပျၢ်ဝးဝးလီၤနီၤ, ယဲၢ်ပျၢ်အထီယဲၢ်ပျၢ်လၢအလဲၢ်အီၤဒီးယဲၢ်ပျၢ်လီၤနီၤ. ယဲၢ်ပျၢ်န့ၣ် တၢ်ပှဲၤညီထးယဲနီၤ, ယဲၢ်ပျၢ်လၢအကစၢ်စုလီၤနီၤ, ယဲၢ်ပျၢ်လၢဘ့တီၤမ့ၢ်ဘၣ်, တၢ်လၢပှၤလၢညါန့ၣ် အီၣ်တၢ်လၢအကစၢ်စုလဲၣ်လဲၣ်လီၤနီၤ. ပှၤခါဘျီမၤသး ပျၢ်သ့ၣ်ပျၢ်ဝၣ်ပျၢ် နီၣ်ကံမတၤသ့ၣ်ဝဲအီၣ်လၢတလးမ့ၢ်လဲၣ်လဲၣ်လီၤနီၤ. တဘျီန့ၣ် ပှၢ်တၢ်ပှဲၤလံ, ပျဲၤဂဲၤဘျီဒီး ပှၢ်ပဂုာ်ဆီဒီးမိၢ်ဂ့ၤသၣ်နၤ, ပှၢ်မိၢ်ဂ့ၤသၣ်ဒီးမိၢ်ဂ့ၤသၣ်ဂ့ၤမးက့နၤနီၤ. မိၢ်ဂ့ၤသၣ်အမါဃီတၢ်ဟးတကဲလၢအဘၣ်နီၤ, ဟးတကဲဘၣ်ယါန့ၣ် လဲၤဆီမိၢ်ဂ့ၤသၣ်တကဲဘၣ်, တၢ်အိၣ်န့ၣ်လၢဃုာ်ခိၣ်ဒီတပၤနီၤ. ကရီလိလီၤန့ၢ်ဝဲလၢအဝၤန့ၣ်, လိလီၤန့ၢ်ဝဲဒၣ်အဝၤန့ၣ်တၢ်, အဝၤန့ၣ်လဲၤ ဆီမိၢ်ဂ့ၤသၣ်ဟးက့ၤန့ၣ် ဟးက့ၤဝံၤဒီးလူၢ်သၣ်ဒီးဒံသၣ်နီၤ, လူၢ်သၣ်လဲၤလဲၤ ဒံသၣ်လဲၤလဲၤနီၤ, ဘၣ်ဃးလၢ အဒဲပူၤန့ၣ်နီၤ. လူၢ်သၣ်ဒံသၣ်မိၢ်ဂ့ၤသၣ်မ့ၢ်လဲၤဃီၤလၢ အဝဲတပၤန့ၣ် ဘၣ်ဃးတကိးသၣ်တကိးဆံၣ်သၣ် ဖီဃဲဒီးအနီၢ်ကဝီၤဒုးအိၣ်ကိးမံၤနီၤနီၤ. ဘျီန့ၣ်လၢ ဆီမိၢ်ဂ့ၤသၣ်မတၤဒုးဝံၤလံ, ဘျီန့ၣ် အဝဲဖိဆံးအိၣ်လီၤနီၤ အမါန့ၣ်, အမါန့ၣ်ဖိဆံးအိၣ်လီၤဘျီဒုးတၢ်, တဲဝဲဒၣ်ပှၤမုၣ်ပှၢ်ဧၢ, နဖိဆံးအိၣ်လံမုၢ် အမါတဲအီၤဖိဆံးအိၣ်လံ ပှၤဖုပှၢ်ဧၢ, ထံၣ်ညါခဲဒုး မ့ၢ်အမုၣ်အခွါဒုးတယာ်တဘၣ်ဒံးဘၣ် အိၣ်လီၤလံတဲဝဲ. တဘျီညါခဲန့ၣ်တၢ် အဝၤန့ၣ်ဖိဟံးန့ၢ်ဝဲအဒ့န့ၣ်နီၤ, ပှၢ်ဝဲဒီးအဝၤန့ၣ် သုသ့စုသ့ခီၣ်မုၢ်နီၤယလီၤနီၤ, ဘၣ်ဃးလၢဟံးဖိဒ့ဟံးဖိသၣ်မတၤနီၤ. ဘျီတုၤမ့ၢ်လၢအိၣ်လီၤဝံၤဘျီဒီး ပၢ်ဝဲတဖိကၢန့ၢ်ဝဲဒ့ တဖိကၢန့ၢ်ဝဲဒ့လီၤဒီး ထိးကၠီဝဲဒၣ်ဒီးအမါနံၣ်န့ၣ် မိၢ်မိၢ်နီၢ်နီၢ်လီၤဒီး ပှၤကွၢ်ထံၣ်ဝဲဒၣ် အ့ ပှၤမုၣ်ပှၢ်အပိာ်ခွါဧါ တဲဝဲ ပိာ်ခွါဒၣ်ဝဲ မၤတဲအီၤတၢ်လၢအပိာ်ခွါန့ၣ် တၢ်လၢပထီၣ်ပှၢ်အံၤန့ၣ် ပဖိဝဲၢ်ကိးလၢပိာ်ခွါန့ၣ် ပကစၢ်သးဒီးပကစၢ်လီၤ တဲဝဲဒၣ် ပကစၢ်ဃုန့ၣ်လီၤ. မ့မ့ၢ်လၢဖိဝဲၢ်ကိးလၢပိာ်မုၣ်ခီန့ၣ် ပှၤတဲဝဲဒၣ်တၢ်ဟဲဝံၤ တဲဝဲဒၣ်ကတဲကိၤဝဲဒၣ်န့ၣ် အါ သ့ၣ်ညါဘၣ်ပှၤမုၣ်ပှၢ်တဲဝဲ တၢ်ကၠီတၢ်ဟဲဝံၤဧါ, ကစၢ်သးတၢ်ပန့ၢ်ဘၣ်လိာ်သးလီၤဒီး ပဘၣ်အဲၣ်လိာ်သးလီၤ. ပန့ၢ်ဘၣ်လိာ်သးလီၤ ပဘၣ်အဲၣ်လိာ်သး ပဘၣ်ကွၢ်ထွဲလိာ်သးတုၤလၢပသံလီၤ တဲဝဲ. အၢ ဒီးအမါတဲအီၤ ယဝၤတဂၤအံၤ ပှၤတၢ်ဆိကမိၣ်တၢ်ဆိကမးမတၤဒုးဂ့ၤမး တဲဝဲ. အ့ တဲဝဲန့ၣ် ယမါ ယမါဝဲဆီယၤ ဝဲဆီယၤ တဲဝဲ. အမါတဲအီၤ ယဆီနၤဒုးတမ့ၢ်က့ဘၣ် စးထီၣ်မ့ၢ်လၢပဒီမါဝၤခံဂၤအံၤ စးထီၣ်မ့ၢ်လၢပန့ၢ်ဘၣ်လိာ်သးန့ၣ် ပအ့ၣ်လိာ်ကၠီၤက့ၤလိာ်သးတအိၣ်နီတဘျီဘၣ်. လၢဃုာ်ဒီးလၢမုၢ်နၤတၢ်ခံးမတၤ တဲဝဲ ယမ့ၢ်ခွဲးတံၢ်နၤဒီးနဟိးထီၣ်, နမ့ၢ်ခွဲးတံၢ်ဃီယၤဒီးယဟိးထီၣ်ယဲ တဲဝဲဒၣ်. ပှၤခီဒံးတဲလၢနဝဲလီၤနံၤယဲကဲနီၤ တၢ်ကတဲယုာ်ယၤလီၤနံၤလီၤဒီး ကတဲန့ၢ်ယၤလီၤနံၤလီၤ ယတဲလီၤနံၤယဲလီၤနီၤ. အၢဒီးတဲဝဲ မ့ၢ်နီၤ ပှၤမုၣ်ပှၢ် နၤဒီးယၤခံဂၤအံၤ မ့ၢ်ဒီးတၢ်အဲၣ်တၢ်ကွံမတၤဒုးဖးအါညါခဲ တဲဝဲ. လၢဃုာ်ဒီးမုၢ်နၤန့ၣ် နမ့ၢ်ခွဲးတံၢ်ယၤန့ၣ် ယဟိးထီၣ်, ယမ့ၢ်ခွဲးတံၢ်နၤဒီးနဟိးထီၣ်လီၤ တဲဝဲ. ပဖးအဲၣ်လိာ်သးညါမ့ၢ်ကွၢ်ထံထံန့ၣ်နီၤ. မ့ၢ်လၢပှၤလၢပခိၣ်ပဃၢၤန့ၣ် ထံၣ်ဝဲလၢပအဲၣ်လိာ်သးယါယဲနီၤ. သ့ၣ်ညါဘၣ်တဲ ပှၤဖုပှၢ်ဧၢ, မ့ၢ်တထံၣ်ဘၣ်နာ်က့ ပကစၢ်မ့ၢ်ထံၣ်န့ၣ်ကဲလံ တဲဝဲပှၤဖုပှၢ်ဧၢ, နန့ၣ် နဟးထံၣ်ကဒီးလၢတၢ်ဃၣ်ဃၢၤတဂ့ၤ နဟးကွၢ်လိကွၢ်ဒိန့ၢ်တၢ်တဂ့ၤ, ပဒီမါဝၤခံဂၤန့ၣ် ပသးမ့ၢ်ဒ်သိး ပသးမ့ၢ်လီၤကျီန့ၣ် ဖဲပအီၣ်ပအီန့ၣ် တဘၣ်တၢ်ဘၣ်ပှဲၤဘၣ် တဲဝဲ. ဆူမဲာ်ညါပဖိမ့ၢ်သ့ဒိၣ်ထီၣ် ပဖိမ့ၢ်သ့ထီထီၣ်န့ၣ် ကလၢပှဲၤလၢပတၢ်အီၣ်တၢ်အီဒီးပထူပစ့ ဒီးပအိၣ်မုာ်အိၣ်ခုၣ်ဘၣ် ပတသ့ၣ်ညါဘၣ် တဲဝဲ. ပမ့ၢ်သူၣ်မ့ၢ်လီၤကျီ ပသးမ့ၢ်လီၤကျီဒ်အံၤ ဘၣ်ဘၣ်ပကကဲဒိၣ်ကဲထီဘၣ်ကြီဘျီဘျီယဲဧါ. အမါန့ၣ်တဲဝဲဒၣ်ဝဲနီၤ, အၢ ဒီးပှၤမုၣ်ပှၢ်တဲဝဲမ့ၢ်ဝဲယၤနီၤ, နတၢ်မ့ၢ်ညိတၢ်တီပာ်မ့ၢ်လၢပှဲၤယၤန့ၣ်ဒုး ပှၤယတၢ်သးခုကၠီၤနၤဒိၣ်မး ပှၤမုၣ်ပှၢ်ဧၢ တဲဝဲဒၣ်. အအံၤယဲ ပဖိတဂၤအံၤ ပကဘၣ်ယုၢ်န့ၢ်ဘၣ်အမံၤဒ်လဲၣ်နီၤ, တဲဝဲဒၣ်ပဒီမါဝၤခံဂၤအံၤ ပဆိကမိၣ်သကိးဝဲဒၣ် ပှၤမုၣ်ပှၢ်ဧၢ. ဘျီညါခဲန့ၣ် အမါန့ၣ် ဆ့ၣ်နီၤတယာ်ထံယါတပျၢ်ဘျီဒုး, ပှၤအဝၤန့ၣ် ဆ့ၣ်နီၤတယာ်ထံယါတပျၢ်ယဲနီၤ. တဘျီညါခဲန့ၣ် တဲထီၣ်ညီတဘျီဃီလီၤနီၤ ဒီမါဝၤခံဂၤန့ၣ်, တဲဝဲမ့ၢ်ဘၣ်ပှၤမုၣ်ပှၢ် ဝဲတဂၤသီၣ်မ့ၢ်ဘၣ်ပှၤဖုပှၢ် ဒီးဘၣ်လီၤ, ဒီးအဝဲတဂၤတဲဘၣ်လီၤ အ့ ဒီးပတဲတၢ်ခံဂၤဒီးလီၤကျီၢ်လီၤသးတဂၤလံ တဲဝဲ. အအံၤယတဲပဖိခွါတဂၤအံၤ ပကယုၢ်န့ၢ်ယၤမံၤလၢကၠီဝါတကဲယၤ, အ့ ဖိခွါတဂၤဒီး ယုၢ်န့ၢ်အမံၤလၢကၠီဝါဒီးကဲဝဲယၤ တဲဝဲ. ဒီးအညၣ်ဝါယဲဒီးဖိခွါတဂၤအံၤနီၤ, ဒီးအညၣ်ဝါမး တဲဝဲ. တမ့ၢ်ဘၣ် တဲပှၤမုၣ်ပှၢ် တၢ်လၢနဖိညၣ်ဝါန့ၣ် အလိၣ်ယဲ, အလိၣ်ယၤလဲၣ် ပှၤဖုပှၢ် အလိၣ်ယၤလဲၣ် နတဲပျးဒ်, အလိၣ်ဝဲယၤ တဲဝဲ. တၢ်လၢနဖိန့ၣ် မုၢ်ဟါန့ၣ်လိၤလိၤန့ၣ် ပကက့ၤမံလၢနဂီၤထံးန့ၣ် သးလုၢ်ထံကီးမုၢ်ဟါလီၤမ့ၢ်ယၤ, လုၢ်ထံဝဲ တဲဝဲ. တၢ်လၢနမ့ၢ်လုၢ်ထံ နကက့ၤမံဒီးနမါလီၤ, နမ့ၢ်လုၢ်ထံ ကကနးနး နမၤကဆှဲကဆှီသးဘျီတၢ် နက့ၤမံဒီးနမါ, နက့ၤမံဒီးနမါဘျီန့ၣ် မုၢ်နၤလီၤန့ၣ် ဘၣ်ခွဲးတံၢ်တၢ်လီၤမ့ၢ်ယၤ. အမါတဲဝဲအမါန့ၣ် ဒီးအမါတဲအီၤမ့ၢ်မးနၤန့ၣ် ခွဲးတံၢ်တၢ်မ့ၢ်မးလီၤ. တဲဝဲဒၣ် နမ့ၢ်အီၣ်လုၢ်ထံကဆှဲကဆှီ မၤသးကဆှဲကဆှီ ထိးဃံၣ်ကၠီကၠီန့ၣ် နက့ၤတ့ဖိ နက့ၤတ့လံၤန့ၣ် မၤသးနဖိန့ၣ် အညၣ်ဝါယဲ တဲဝဲ နဖိန့ၣ် အခိၣ်နူာ်ဂ့ၤယဲ, နဖိန့ၣ် အတၢ်အမ့ၢ်ဒိၣ်ထီၣ်ကီးဒီး တၢ်ကဆှဲကဆှီမနုၤန့ၣ်အိၣ်ယဲ တဲဝဲ. အ့ ကန့ၣ်ခီ တဲပှၤဖုပှၢ် ကန့ၣ်ဝဲယၤ တဲဝဲဒၣ်, တၢ်န့ၣ်တၢ်နီၢ်ပိာ်မုၣ်ယၤန့ၣ် တလဲၤခီဖျိဘၣ်တၢ်အါအါဘၣ် တဲဝဲ လၢသးဝဲန့ၣ် သးလဲၤခီဖျိဘၣ်တၢ်အါတကဲး အမါတဲအီၤ ခီဖျိတၢ်မ့ၢ်အါဒီးအါဝဲန့ၣ် တၢ်နီတမံၤဘၣ်. တဘျီညါခဲန့ၣ် ဒီမါဝၤခံဂၤန့ၣ် ယုၢ်န့ၢ်ဖိခွါမံၤဝံၤလံ, ဖိခွါမံၤန့ၣ် ကိးဝဲဒၣ်လၢကၠီဝါ, ကၠီဝါနီၤ. တနၤမ့ၢ်က့ၤဒုးကၠီဝါဒီး ပှၤခါန့ၣ်အမံၤလၢကၠီဝါအိၣ်န့ၣ်နီၤ ခီဒုး တၢ်လၢပျၢၤဖျၢၣ်မ့ၢ်ဘၣ်လီၤ ဘၣ်ဖုးပှၤမံၤတဂၤဂၤန့ၣ်နီၤ ဝံသးစူၤလီၤနီၤ. တၢ်လၢပျၢၤအမံၤယၤန့ၣ်လီၤ ဒီးပကိးယၤန့ၣ်နီၤ မ့ၢ်ဘၣ်စ့ၢ်ကီးပှၤမံၤတဂၤဂၤန့ၣ် တလိၣ်သးထီၣ်ဖုခုယုၢ်ဘၣ်နီၤ. တုၤမ့ၢ်လၢအယုၢ်န့ၢ်အဖိခွါမံၤဝံၤလံ, တဘျီန့ၣ်ဝဲလဲၤ ဖှိၣ်န့ၢ်ဝဲဒၣ်ဖိခွါဒ့န့ၣ်, ဖှိၣ်န့ၢ်ဖိခွါဒ့တဘျီဒီး ပှၤဟးက့ၤန့ၣ် တဖိဃုန့ၢ်ဝဲဒၣ်အမါန့ၣ် လၢညၣ်လံၣ်န့ၣ်နီၤ, တၢ်က လၢညါခါန့ၣ် ဘၣ်ဃးလၢအဖိဆံးအိၣ်န့ၣ် ဟ့ၣ်ဒုးအီၣ်ဝဲဒၣ်ညၣ်လံၣ်ကၣ်ဃ့နီၤ, ညၣ်လူညၣ်လံၣ်နီၤ, ဘၣ်ဃးဒီးလၢဆွဲၣ်တဒီၣ်ညၣ်ဂီၤမဲာ်မတၤကျါန့ၣ် တဒုးအီၣ်ဘၣ်နီၤ, ညၣ်ပျၢ်မတၤတဒုးအီၣ်ဘၣ်. တၢ်ဒိးတၢ်လၣ်န့ၣ် တဒုးအီၣ်ကီကီဘၣ်, တၢ်ဒိးတၢ်လၣ်န့ၣ် ဒုးအီၣ်ဝဲဒၣ်လၢအစုဖံးတအိၣ် ခီၣ်ဖံးတအိၣ်ဘၣ်နီၤ. မ့မ့ၢ်လၢလူခ့ဒီးန့ၣ် တဲဝဲဒုးအီၣ်ဒီးအမါဒီးနီၤ, လူခ့ဒီးန့ၣ် တၢ်ဒဲးဝဲဒၣ်, ဒဲးဝဲဒၣ်အစ့ဖံးခါဖံးန့ၣ်နီၤ. တဘျီန့ၣ်ပှၤ အဝဲ အိၣ်ဝဲဒၣ်ဒီးအမါဝဲန့ၣ်န့ၣ် ဒ်သိးလၢ အဖိန့ၣ် ဒုးကန့ၢ်အီၤလၢအလါလံနီၤ, တလါ တလါဘျဲၣ်ခံလါလံနီၤ, ပှၤခးဘၣ်ဒီးလၢ ကဘၣ်ကိၢ်ဘၣ်ဖဲးဒီးလီၤ. ပှၤတဲဝဲဒၣ်ပှၤမုၣ်ပှၢ်ဧၢ, ထံၣ်ညါခဲဒုး နကလဲၤပျၢ်ယခံဒုး နပျၢ်တသ့ဘၣ် တဲဝဲဒၣ်, နဲဒၣ်နကဘၣ်အိၣ်လၢဒၢးလီၤ. ဘၣ်ဖီယူၤသးမ့ၤဖဲ နတၢ်န့ၢ်အီၤလၢခံလါသၢလါဘျီဒီး နဖီယူၤယမ့ၤဒုးသ့လံ တဲဝဲ. နာ်က့လၢထံဖိနိဖိန့ၣ် သးကဂုာ်ကျဲးစၢး ဟးက့ၤဒၢၣ်န့ၢ်နၤဒၣ်ဝဲ, တဲဖီန့ၢ်သးလၢသးမ့ၤန့ၣ်ကဲလံ, လၢသးလဲၤတၢ်ဟးက့ၤတုၤန့ၣ် သးမ့ၤမ့ၢ်မံန့ၣ် ခီဖျိသ့ၣ်သးအီၣ်မ့ၤတအိၣ်ဘၣ်သနာ်က့န့ၣ်, မ့ၤဒီးထံန့ၣ် သးအီၣ်သ့လီၤ သးဝဲဒၣ်န့ၣ်. အမါတဲအီၤမ့ၢ်တၢ်ဃီလီၤ ပှၤဖုပှၢ်, နမ့ၢ်ဟ့ၣ်ဂံၢ်ဟ့ၣ်ဘါယၤတမီၢ်န့ၣ်ဒီး တၢ်အဲၣ်တၢ်ကွံလၢနဖီခိၣ်ဒီး တၢ်ဟ့ၣ်ဂံၢ်ဟ့ၣ်ဘါနၤဒီး နဖီခိၣ်ဒီးဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်. ဟ့ၣ်ဂံၢ်ဟ့ၣ်ဘါဝဲသ့ တဲဝဲတၢ်ပမါဒီး ပမါဒီးပကစၢ်ဒီးပကစၢ်အဲၣ်ဒီး တဲပှၤဟဲအဲၣ်ပတၢ်ဒီးပအဲၣ်ဖဲလဲၣ်. မ့ၢ်ဝဲယၤကဖုပှၢ်တဲဝဲ နၤနာ်က့သ့ၣ်, ပှၤမ့ၢ်ဟဲဃ့အဲၣ်ယဝၤသ့ၣ် ယတအဲၣ်ယဘၣ် တဲယဝၤဒီးယဝၤလီၤ. တၢ်တုၤလၢယဟံးပာ်လၢယဝၤလီၤဒီး ယကအဲၣ်အီၤ ယကပီၢ်တစိၤလၢယသးညါခဲဒီး ယတၢ်တီလီၤပာ်န့ၣ် တမ့ၢ်အီၤကဖုပှၢ်. အမ့ၢ်ဝဲယၤတဲဝဲ နတဲန့ၣ်ဘၣ်နီၢ်ခၢၣ်ဒၢၣ်လီၤ တဲဝဲ. တဘျီန့ၣ်တၢ် အဝဲတဲဝဲဒၣ်အမါန့ၣ် တဲပှၤဖုပှၢ်ဧၢ ပှၤမုၣ်ပှၢ်ဧၢ တဲဝဲဒၣ်, ဘၣ်ဃးဒီးလၢသးကလဲၤဖဲးဃုာ်ဒီး သးကဖဲးအီၣ်ဒီးဘုလၢ်ဖဲအလီၢ်လီၢ်ဒီး ဖဲခါခီဒီး ပဒံၣ်ဆံးပဖိဆံးဒံး ဒံၣ်ဒံၣ်ဒံၣ်တဆံးဘၣ် တဲဆံးလၢဖိ မ့မ့ၢ်ဒံၣ်ဒီးဖးဒိၣ်ညါခဲ တဲဝဲ အနဲလီၢ်လီၢ်လဲၣ်. တၢ်မ့ၢ်သးလၢဖိဃီဒုးဆံး တဲဝဲ သးကဖဲးအီၣ်ဘုလၢ်အလီၢ်လီၢ်လီၤ တၢ်မ့ၢ်သးသးကဖဲးလဲၢ်ထီၣ်ဝဲဒၣ်တစဲးမး တဲဝဲ. ဘၣ်ဃးလၢတၢ်ခိၣ်တၢ်ဃၢၤတၢ်လီၢ်လၢအမုာ်မုာ်ကျါန့ၣ် သးကဖဲးလဲၢ်ထီၣ်, သးကဖဲးလဲၢ်အီၤန့ၣ် တဒံးဘၣ်ဂၤဘၣ် ဒီးပကဘၣ်သူၣ်အီၣ်တကိး ပကဘၣ်သူၣ်အီၣ်လူၢ်ခ့ ဘၣ်သူၣ်အီၣ်မိၢ်ဂ့ၤ တဲဝဲဒၣ်. အအံၤန့ၣ် သးဆိကမိၣ်သးလၢ သးကဖဲးလီၤလၢထံကျိနံၤန့ၣ်, သးကဖဲးလီၤထံကျိနံၤန့ၣ် သးကဃုန့ၢ်ဒီး သဲးချံမီၤချံမတၤမး သးကသူၣ်ဝဲဒၣ်လၢထံကျိနံၤဒီး ဆူမဲာ်ညါဒီး ပသးမ့ၢ်ပှၢ်ထီၣ်ဒီး ပကအီၣ်တဘျုး ပကအီၣ်သ့ၣ်ဖံး တဲဝဲ. ပကအီၣ်တဘျုးအီၣ်သ့ၣ်ဖံး ပကသူၣ်လီၤဒီးတဘျုး ဒီးဆၢမတၤ ဆၢန့ၣ် ပကသူၣ်ထီၣ်လၢ တဘျုးထီၣ်ထီၣ်ဝဲလၢခံန့ၣ် တဲဝဲဒၣ်. ပှၤတဲဝဲဒၣ် ပကသူၣ်လီၤဃုတဘျုးဒီးဆၢ, ဆၢသ့ပျိၤတဘျုးသ့ဟၢလီၤ တဲဝဲဒၣ် ပှၤမုၣ်ပှၢ်, ဆၢန့ၣ်မ့ၢ်သ့ပျိၤလီၤန့ၣ် တဘျုးန့ၣ်သ့ဟၢက့လီၤ တဲဝဲဒၣ်. သူၣ်လီၤဃုတဘျုးဒီးသဲး, သဲးသ့ထီၣ်တဘျုးသ့ဒဲး တဲဝဲဒၣ်. ပကသူၣ်လီၤသဲးဒီး တဘျုးဒီးဆၢန့ၣ် တဘျီဃီဃီလီၤ တဲတနံၤဃီဃီလီၤ. ခါန့ၣ်သးဖဲးန့ၢ်လီၢ်တဝံၤလံ ဘၣ်ဃးလၢ သဲးကျိးမီၤကျိးမတၤ တဲဝဲ. ပှၢ်တဲဝဲဒၣ် ဘၣ်ဃးဒီးမိၢ်ဝၤခံဂၤန့ၣ် ထံကျိတပၤဒ့ဒီးဃီလၢအဖဲးဃုာ်တပၤန့ၣ်နီၤ, ဒ်သိးလၢအတ့ဒၢးတပၤဟီဒီးတဖဲးဝဲဒၣ်ဘၣ်နီၤ, ပာ်ပှၢ်ဝဲဒၣ် အိၣ်ဒၣ်န့ၣ်ပှဲၤဒီးထိၣ်ဖိလံၣ်ဖိနီၤ, မုၢ်မ့ၢ်ဟါဂီၤခီထံၣ်န့ၣ်, မုၢ်မ့ၢ်ဟါမ့ၢ်ဂ့ၤ မုၢ်ဂီၤခီမ့ၢ်ဂ့ၤ ထိၣ်ဖိပှ့ၤလံၣ်ဖိပှ့ၤသပှၢ်လီၤ တဲ. ပှၤမ့ၢ်လဲၤဘၣ်ဖုးတဂၤဂၤန့ၣ် ဖဲအတၢ်လီၢ်တလိၣ်န့ၣ် တဲဝဲဒၣ် ထိၣ်ဖိလံၣ်ဖိန့ၣ် ဘၣ်ဒီးဒ်သိးဒီးအဝဲတခးအီၣ်တဆဲးအီၣ်တခးအီၣ်ဘၣ်န့ၣ်, ပှၤထိၣ်ဖိလံၣ်ဖိန့ၣ်ဟဲတုၤလၢအဒၢးခီၣ်ထံးန့ၣ် တဲဝဲ. ပှၤအဝဲမုၢ်ဟါလီၤတစ့ၢ် မုၢ်ဂီၤခီတစ့ၢ်န့ၣ် ထိၣ်ဖိလံၣ်ဖိကယူၤပှၢ် ထိၣ်ခ့ထိၣ်ကိးဟဲကိးဝဲလၢအဒၢးဃၢၤန့ၣ် တဲဝဲဒၣ်. ဟဲကိးလၢအဒၢးဃၢၤဘျီဒုးတၢ် ပှၤမ့ၢ်လဲၤဘၣ်ဖုးလၢအဒၢးတဂၤဂၤန့ၣ် ဘၣ်ဂၤဂၤဒီးပှၤလဲၤဟးဘၣ်က့နီၤ, ဒ်သိးတၢ်အဝဲတ့ဒၢးန့ၣ် ကၠီကၠိဝဲဒီးပှၤတစဲးဖိနီၤ, အဝဲတ့ဝဲလၢမုၢ်ထီၣ်တပၤ ဘိးဝဲလၢကစၢၢ်ခီၣ်ထံးတပၤနီၤ, ဒီးဘၣ်လဲၤဒီးပှၤကညီန့ၣ် အိၣ်ညီလၢ ခံခးကွးသၢခးကွးအံၤနီၤ, ဘၣ်ဃးဒီးဖဲ ဟံၣ်ခိၣ်ဒီးဖဲလ့ခီၣ်ထံးလီၤန့ၣ် အဝဲပာ်ပှၢ်ဝဲဒၣ် ဝဲတဖဲးဝဲဒၣ်ဘၣ်နီၤ. ပှၤမ့ၢ်လဲၤဘၣ်ဖုးလၢအဒၢးတဂၤဂၤန့ၣ် ပှၤအီၣ်စံာ်အီၣ်ပတြၢၤဂ့ၤမးနီၤ, ပှၤဘၣ်ဃးဒီးလၢကၠီဝၤမိၢ်ကၠီဝၤပၢ်န့ၣ် ပှၤတဲ အိၣ်ဒၢးအိၣ်လီၢ်န့ၣ် အိၣ်ဒၢးအိၣ်လီၢ်ဒီးတဒိၣ်ဘၣ်နာ်က့ ဘၣ်ဃးလၢအဒၢးခီၣ်ထံးန့ၣ် ကဆှဲကဆှီန့ၣ်ရးမးနီၤ, အဒၢးခိၣ်ဒၢးပူၤန့ၣ် တၢ်ကမှံၤတဘိမးလၢတအိၣ်ဘၣ်နီၤ, ကွၢ်ထီၣ်အလၢ်လၢ်သ့ၣ် ကပီၤလုာ်လၢကကးတဘိမးတအိၣ်ဘၣ်, ဘၣ်ဃးဒီးလၢအဒၢးဖးလၢ်န့ၣ် သ့ၣ်လၢအူတဘ့ၣ်မးလၢတအိၣ်ဘၣ်နီၤ, အမါန့ၣ်အိၣ်လၢဟံၣ်အိၣ်လၢဃီန့ၣ် ဘၣ်ဃးလၢဒၢးခိၣ်လီၢ်ပူၤန့ၣ် ခွဲလ့ခွဲပျီဝဲရးမး တဲဝဲဒၣ်. မ့ၢ်ဘၣ်ဃးဒီးလၢအဝၤဒီးလဲၤလၢပှၢ်ပူၤန့ၣ် တဲဝဲဒၣ်, ဟးက့ၤန့ၣ် သ့ၣ်မုၣ်မ့ၢ်တပာ်နီတီဘၣ်ဒီး ဟးက့ၤယဲၢ်ဘၣ်နီၤ, ဟးက့ၤန့ၣ် ဒီးသ့ၣ်မုၣ်တတီ တၢ်ဒိးတၢ်လၣ်လၢထၢၣ်ပူၤန့ၣ် ထၢၣ်ဘၣ်နာ်က့ပှၤလၢညါန့ၣ် တဲဝဲဒၣ်ထံဃဲၤဃာ်ဖးဒိၣ်နီၤ, ထံဃဲၤဃာ်ဖးဒိၣ်န့ၣ် လၢထၢၣ်ပူၤန့ၣ် ဘၣ်ဃးဆ ဆဲးဃံသဒီၣ်, တၢ်ဒိးတၢ်လၣ် သွံၣ်သ့ဘိန့ၣ် ပာ်မးမးလီၤနီၤ. ပှၤဘျီညါခဲန့ၣ် ဝဲဖဲးဝဲဒၣ်တၢ်ဃၢၤထံးန့ၣ် ဝးကရံၣ်ဒံၣ်ကဝီၤကျီနီၤ. တုၤမ့ၢ်လၢဝးကရံၣ်ဒံၣ်ကဝီၤကျီလီၤဒ်တၢ်, ဘျီညါခဲန့ၣ် အဝဲလဲၤဃုန့ၢ်ဝဲဒၣ် ဒ်သိးဒီးသဲးချံ တဘျုးချံနီၤ ဒ်သိးဒီးတၢ်ကအိၣ်တမံၤမံၤန့ၣ် ဝဲမၤန့ၢ်ခဲလၢာ်လီၤနီၤ. အိၣ်လၢတခိးချံဧါန့ၣ် ဝဲမၤ, အိၣ်လၢတရ့ၣ်ချံဧါန့ၣ် ဝဲမၤလီၤနီၤ. အဝဲလဲၤထီၣ်ဃုန့ၢ်လၢသဝီပူၤန့ၣ်နီၤ. အဝဲလဲၤထီၣ်ဃုန့ၢ်လၢသဝီဘျီဒီး တဂၤတနီၤနီၤလၢတၢ် ဒ်သိးလၢသဝီပူၤဒီးတခိးအါနီၤ, တခိးအါ ပနွဲၣ်အါ, တူၢ်ဒ့ထူၣ်အီၤဒီးအိၣ်ယဲနီၤ, တနီၤနီၤဒ် တဲဝဲဖိဒိၣ် တၢ်ဃီၤချံအိၣ်တဖျၢၣ်ခံဖျၢၣ်ယဲ, နသးက့ၤသူၣ်ဧါ, နသူၣ်တၢ်မုာ်ကန့ၣ်ဒုးက့ၤသူၣ်ဒံးဧါ. အၢဒီးမုၢ်ဂၤတဲဝဲ နမ့ၢ်ဟ့ၣ်လီၤသးဒုးကဲလံ, တၢ်ပန့ၣ်သးသူၣ်မုာ်လံဧါ. တုၤလၢမ့ၢ်သ့မ့ၢ်ဘၣ်လၢ မ့ၢ်သူၣ်မ့ၢ်သၣ်ဂီၤဒီး လဲၤအီၣ်ဘၣ်တကိးဒီးသးနီၤ. အ့ ဖိဒိၣ်ဧၢ တဲဝဲ မ့ၢ်သူၣ်မ့ၢ်သၣ်ဂီၤန့ၣ် ဘၣ်မ့ၢ်လဲၤဘၣ်တီၤဒုးအီၣ်ယၤ. တဘျီန့ၣ် ပှၤဟ့ၣ်လီၤဖှိၣ်ဂၤန့ၣ် ပှၤန့ၢ်ဝဲဒၣ်တဝံၤနၤ ဘၣ်ဃးလၢသဲးချံ မီချံ တခိးချံ ပနွဲၣ်ချံ တူၢ်ရ့ၣ်ချံနီၤ. တၢ်အဝဲက့ၤလီၤ ဝဲက့ၤတုၤဒုး အဝဲဖဲးန့ၢ်ဝဲအလီၢ်န့ၣ် ကျီဃိထီၣ်ဘျီ, ကျီဃိအီၣ်န့ၣ်သူၣ်လီၤ, ကျီဃိအီၣ်န့ၣ်သူၣ်လီၤ, ကျီဃိအီၣ်န့ၣ်သူၣ်လီၤနၤ. ပှၤဖဲအဖိန့ၢ် 3 လါ 4 လီၤန့ၣ် အဝဲသူၣ်လီၤဝဲဒၣ်တခိးပနွဲၣ်နီၤနီၤ. တၢ်ပှၤသးပှၢ်တဲဝဲဒၣ် မ့မ့ၢ်ဘၣ်ဃးဒီးလၢသဲးတဃီန့ၣ်နီၤ, နမ့ၢ်သူၣ်ဖဲ နထီၣ်ပှၢ်န့ၣ် နဖိမ့ၢ်သ့ထီၣ်လီၤန့ၣ် အသးလီၤတဲဝဲ. ပှၤသးပှၢ်န့ၣ် တဲကၠိဝဲဒၣ်န့ၣ်ဒီးနီၤ. တဘျီညါခဲန့ၣ် အသူၣ်ဝဲဒၣ်န့ၣ် အထီၣ်ပှၢ်မးတကးဘၣ်နီၤ, ဖိန့ၣ် န့ၢ် 3 လါ 4 လါလံနီၤ. တဘျီန့ၣ် ပှၤတုၤမ့ၢ်လၢ အသူၣ်ဝဲဝံၤလံအဝံၤလံ, ဘျီန့ၣ် အခါဘၣ်ဒီးလၢဘၣ်ဒွဲၣ်ဒီးနၤ, ခါဘၣ်ဒီးလၢဘၣ်ဒွဲၣ်လီၤဒီး တၢ်လဲၤ ကျိလိလၢကလဲၤဒွဲၣ်ဝဲဒၣ်န့ၣ် အဝဲလဲၤဆှၣ်ဝဲဒၣ်ဃၢဃၢန့ၣ်, ကဲ တဲဝဲတၢ်တနံၤညါအံၤ ဘၣ်ဃးဒီးလၢတၢ်ဃ့ပအိၣ်ဆၣ်ဖိခီၣ်ဖိ တၢ်လၢအစံၣ်တချ့အဟးတချ့ဘၣ်န့ၣ် ဖဲသးဃုအပူၤန့ၣ် သုဟးထီၣ်ကွံာ်ခဲလၢာ်, ခဲဂီၤခီဒုး ယကဟဲဒွဲၣ်တၢ် တဲဝဲဒၣ်. ခဲဂီၤန့ၣ် ယမ့ၢ်ဟဲဒွဲၣ်တၢ်န့ၣ် သုစံၣ်တချုးဘၣ် ကအူအီၣ်ဘၣ်ကီးဒီးသု, ဖဲသးတဒွဲၣ်တၢ်ဘၣ်ဆၢကတီၢ်အံၤ သးကဟဲမၢလီၤကိးဆှီနသု တဲဝဲဒၣ်. မ့ၢ်ဘၣ်ဃးလၢတၢ်တနံၤညါခဲအံၤဒီး ခဲမနၤန့ၣ် ဟးထီၣ်ကွံာ်လၢလၢ်လၢဂီၤဒုး သးကဟဲဒွဲၣ်သး တဲဝဲဒၣ်. သးမ့ၢ်ဟဲဒွဲၣ်တၢ်န့ၣ် သုမ့ၢ်တမ့ၢ်ဟဲတဲဘၣ်သုဘၣ်န့ၣ် သုကသံဒီးသုဒံၣ် သုကသံဒီးသုဖိ သုကသံဒီးသုချံ သုကသံဒီးသုစၢၤ တဲဝဲ. ခါဒုးဟးထီၣ်ကွံာ် ဘၣ်ဃးလၢတၢ်ဃ့ပအိၣ်ဆၣ်ဖိခီၣ်ဖိဂုၢ်သ့ၣ်ဒၤဘီ ဘၣ်ဃးလၢချ့ဧါ တခိဧါ ဖဲအအိၣ်လၢသးတၢ်လီၢ်ပူၤန့ၣ် ဟးထီၣ်ကွံာ်ခဲလၢာ် သးကဟဲဒွဲၣ်တၢ်လၢဂီၤဒုးတဲဝဲ. ပှၤလၢအနၢလိၤ ပှၤလၢအနၢ်က့ၣ်ကျါဒုးသ့ၣ်ညါဘၣ် ပှၤလၢအနၢ်လိၤကျါဒုးဟးထီၣ်ကွံာ်ခဲလၢာ် သးကဟဲတဲဘၣ်သုဖဲတနံၤညါအံၤလီၤ. ဘျီန့ၣ် ဝဲတဲဘၣ်ဝံၤဘျီဒီး ဟးဆှၣ်ဝဲဃုာ်ဝး ဝဲဟးကဝၤဝဲဒၣ်နီၤ. ဝဲဟးကဝၤ ဟးကဝၤ ဝးကဝီၤကျီ ဝးကဝီၤကျီလီၤဒုးတၢ် ဟးက့ၤဘျီဒီးမၤဒီးသွံၣ်အံၣ်သွံၣ်ဘိ ဘုဒီးဒ့ၣ် ဘုညၣ်လံၣ်ဒီးန့ၣ် ဒီးဝဲဒၣ်တအီၣ်ဂီၢ်နီၤ. န့ၣ်ဒၣ်တအီၣ်ဂီၢ်လီၤဒုးတၢ် ဟးက့ၤဝဲဒၣ်လၢဟံၣ်န့ၣ်နီၤ. ဟဲက့ၤတုၤလၢဟံၣ်ဘျီဒီး ဖီအီၣ်တ့ၤအီၣ်ဝဲဒၣ်န့ၣ် ဖီအီၣ်တ့ၤအီၣ်ဝံၤဘျီဒီးတၢ် တဲဝဲကမူပှၢ်ဧၢ အီၣ်မ့ၤအီထံဃီနၤ သ့ၣ်ညါခဲဒီးသးတ့ၤအီၣ်တၢ်တၢ်အီၣ်တၢ်ဝံၤလံ. တၢ်နအိၣ်လၢခံအီၤဒီး နတ့ၤအီၣ်တၢ်တၢ်အီၣ်တၢ်သ့ဘၣ် တၢ်နဖီမ့ၤတဖျၢၣ်န့ၣ် မ့ၢ်မံန့ၣ်ကဲလံ. တၢ်သးမၢလီၤပာ်နၤလၢညါညါ ကန့ၣ်လီၤဒီး အၢဒီး တဲဝဲအီၣ်ယၤကဟုပှၢ်အိၣ်ခိးတကၠိၢ်တဲနဖိတမံဒံးဘၣ်. ဘျီန့ၣ်အမါန့ၣ်မၤမံဝဲဒၣ်အဖိန့ၣ်နီၤ မၤမံဝဲဒၣ်ဖိလီၤဒီး တဖၠၣ်ဖိလီၤဒီးအဖိမံဝဲဒၣ်နီၤ. အဖိမံလီၤဒီးတၢ် အမါန့ၣ်သ့ဃၢၤစုလီၤဒီးဟဲ အီၣ်ဘၣ်တကိးမ့ၤဒီးအဝၤန့ၣ်နီၤ. အီၣ်မ့ၤဝဲဒၣ်န့ၣ် ဒီမါဝၤခံဂၤန့ၣ် တဲဝဲတၢ်ကၠီကၠီ ကၠီကၠီ အီၣ်ဘၣ်န့ၣ်မ့ၤန့ၣ် ခဲခဲခဲန့ၣ်နီၤ. ပှၤတဲဝဲဒၣ်ပှၤမုၣ်ပှၢ်မ့မ့ၢ်လၢဂီၤဒီးသးကလဲၤဒွဲၣ်တၢ်လီၤ တဲဝဲဒၣ်. ဖဲတၢ်တနံၤညါန့ၣ် တချုးလၢသးဒွဲၣ်ဒံးဘၣ်န့ၣ် သးလဲၤမၢလီၤဝဲဒၣ်တၢ်ဃ့ပအိၣ် ဘၣ်ဃးဒီးလၢဂုၢ်သ့ၣ်ဒၤဘီမတၤန့ၣ်မး တဲဝဲဒၣ်. ဟးထီၣ်ကွံာ်ခဲလၢာ် သးတဲအီၤလၢဂီၤကီၢ်သးကလဲၤဒွဲၣ်သးဃု အၢဒီးအမါတဲအီၤမ့ၢ် ပှၤဖုပှၢ်တၢ်လၢညါခါန့ၣ် သးမိၢ်သးပၢ်န့ၣ် သးလဲၤပျးဘၣ်ခံ တၢ်ကလဲၤဒွဲၣ်ဃုာ်န့ၣ် တၢ်တဲဝဲယၤန့ၣ်က့ လိၤလိၤလၢကဒွဲၣ်ဝဲဒၣ်န့ၣ် အလဲၤမၢလီၤကိးထီဝဲဒၣ်မူနီၢ်လီၤတဲဝဲ. မ့မ့ၢ်လၢတခီတဘျီ မ့မ့ၢ်လၢအ တၢ်ဃ့ပအိၣ်သ့ၣ်လၢအနူၤက့ၣ်နၢ်ယွၤမတၤကျါနၤ အိၣ်တံၤအိၣ်တီၢ်ဒံးတဲဝဲ အိၣ်တံၤအိၣ်တီၢ်ဒီးအသံမုၢ်သံဖျိး အၢဒီးသးဆိကမိၣ်မၤကန့ၣ်က့မး တဲဝဲတၢ် ပှၤကညီနာ်က့သ့ၣ် အိၣ်ဒီးနူၤက့ၣ်နၢ်ယွၤဧၢက့ တဲဝဲ, အိၣ်ဒီးနၢ်လိၤတနီၤက့ အိၣ်ဒီးနၢ်တလိၤဘၣ်တနီၤ, ဘၣ်နီၤနီၤဒီး ကနၣ်တၢ်ပိၢ်တၢ်တဲဘၣ်နီၤဒီး တကနၣ်ဘၣ် ပှၤလၢတကနၣ်တၢ်ဘၣ်ကျါဒုး ဘၣ်လိာ်ဒီးအိၣ်ဒီးသံမုၢ်သံဖျိးအိၣ်ယဲ တဲဝဲ ပှၤကညီနာ်ကစၢ်န့ၣ် တၢ်ဃ့ပအိၣ်နာ်ကစၢ်န့ၣ်လီၤ တဲဝဲ တၢ်လၢ ပှၤကညီသ့ၣ်န့ၣ် ဒ်သိးဒီးတၢ်ဃ့ပအိၣ်လီၤ. အိၣ်ဒီးတဲပှၤမုၣ်ပှၢ် နတဲအါန့ၣ်မ့ၢ် ပဒီမိၢ်ဝၤခံဂၤယဲ တဲဝဲ လၢတနံၣ်ညါအံၤ တၢ်ဖဲးဒုးလဲၤထီၣ်တကဲးဒုး ကလၢအါထီၣ်ဒီးတပိၤဧါဒုး ဒီးအလၢတၢ်မး တဲဝဲပှၤဖုပှၢ် တၢ်ပဖိဒုးသ့ဒိၣ်ထီၣ်ဒီး တၢ်လၢပဖိသ့ဒိၣ်ထီၣ်အံၤ ပကဘၣ်မၤတၢ်န့ၣ် ကလဲၤထီၣ်တကဲး, တနံၣ်န့ၣ်လဲၤထီၣ်တကဲးဒီး ပဖိဒိၣ်ထီၣ်တကဲးဒီး ဘၣ်မၤလဲၤထီၣ်တကဲး တဲဝဲဒၣ်. ပဖိဒိၣ်ထီၣ်တကဲးဒီး ဘၣ်မၤလီၤအံၣ်ဃီဒီး အခီပညီဒိၣ်ဘၣ်, မ့ၢ်မၤန့ၣ်ဒီး ပအီၣ်တကူဘၣ်တယၢၤဘၣ်, အခါဒုး ဘၣ်ဃးလၢ ဘုဖိမ့ၤဖိဒီး တမ့ၢ်လၢဘၣ်တၢဘၣ်ယၢၤယဘၣ်, ပအီၣ်ဘၣ်ညီဃဲးဃဲးယလီၤ, အီၣ်ကူ အီၣ်ဂၤနံၣ်ဂၤနံၣ်မးမးယလီၤ. တဘျီညါခဲန့ၣ်တၢ် အီၣ်မ့ၤဒီမိၢ်ဝၤခံဂၤန့ၣ် အီၣ်ဝံၤဘျီဒုးမံဝဲဒၣ်န့ၣ်လီၤ. မံ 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 မံပၢၢ်တုၤလၢ မုၢ်ဝါထီၣ်န့ၣ်တၢ် အမါန့ၣ်အီၣ်နုၢ်ဝဲဒၣ်ဖိကွံာ်ကွံာ်အီၤလၢမါန့ၣ် ဂဲၤထၢၣ်တ့အီၣ်ဖီဘျီဒုး ဘိၣ်ထီၣ်န့ၢ်ဝဲဒၣ်အဝၤမ့ၤန့ၣ်, ဘိၣ်ထီၣ်န့ၢ်အဝၤမ့ၤလီၤဒုး အဝၤန့ၣ်တၢ် ဘျီညါခဲန့ၣ် အမါန့ၣ်က့ၤကိးဂဲၤထၢၣ်အီၤပှၤဖုပှၢ် ဟးထီၣ်တခီ ဂဲၤထၢၣ်အီၣ်မ့ၤအီထံ ဘျီညါခဲန့ၣ် အဝၤဒုးဟးထီၣ်န့ၣ် ပှၤန့ၣ်ဟးထီၣ်ပျၢ်မဲာ်ပျၢ်နါဝံၤလီၤဒုး တဖိလဲၤဆံၣ်လဲၤအ့ၣ်ဝံၤလီၤဒုးတၢ် ဟးက့ၤထီၣ်အီၣ်က့ၤမ့ၤ ဟးက့ၤထီၣ်အီၣ်က့ၤထံန့ၣ်လီၤ. အီၣ်အီၣ်ဒီးဝဲဒီမိၢ်ဝၤခံဂၤန့ၣ် အီၣ်အီၣ်ဝံၤလီၤဒုး တဲဝဲဒၣ်မ့ၢ်ဘၣ် ပှၤဖုပှၢ်ဧၢ, ဘၣ်ဃးလၢမ့ၤဘိၣ်ထံဘိၣ်ကျါန့ၣ် ယဘိၣ်နၤဝံၤလံ တဲဝဲလၢထီၣ်ပူၤန့ၣ် တ့နုာ်ပာ်န့ၢ်နၤဝံၤလံ ဘၣ်ဃးတသံၣ်ဒၢညါသိးဒၢ အအံၤနအိၣ်ဃ့လၢနဃဲၢ်နကျါ နမ့ၢ်လဲၤတၢ်ဒီး နလိၣ်ဘၣ်လၢနမ့ၢ်ကျ့လီၤ နကစၢ်ကျ့လီၤက့ၤ ယကျ့နၤတသ့ဘၣ်. တၢ်ပှၤပိာ်မုၣ်ခီဒီး အမျိုးတအိၣ်လၢဘၣ်ကျ့ဃဲၤကျ့ကွၢ်ဘၣ်. ဒီးမ့ၢ်ပှၤမုၣ်ပှၢ်တဲဝဲတၢ်လၢပှၤမုၣ်ပိာ်မုၣ်န့ၣ် တထံၣ်ကျ့ဃဲၤကျ့ကွၢ်ဘၣ်. တၢ်လၢပှၤပိာ်မုၣ်န့ၣ် မ့ၢ်ကျ့ဃဲၤကျ့ကွၢ်န့ၣ် တဲဝဲဒၣ်တၢ်ကၢ်ရၤမး တဲဝဲ. တခီဒီးပှၤပိာ်မုၣ်န့ၣ် အမ့ၢ်ကွ့တၢ်တမံၤ တဲဝဲဒၣ်. အမ့ၢ်ကွ့တၢ်န့ၣ် တၢ်ဃ့းတၢ်ကၢ်ရၤမးလီၤ. အမါတဲအီၤ တၢ်လၢတၢ်ဃ့းတၢ်ကၢ်န့ၣ် မနုၤလဲၣ်နီၤ. တၢ်မိၢ်တၢ်ပၢ်တတဲပျးယသးနီတဘျီဘၣ် တဲပျးတၢ်လၢတၢ်ဃ့းတၢ်ကၢ်, တၢ်လၢတၢ်ဃ့းတၢ်ကၢ်ခါန့ၣ် အခီပညီန့ၣ် မနုၤလဲၣ် တၢ်မိၣ်သးသ့ၣ်ညါ နသ့ၣ်ညါယီၤ ပှၤဖုပှၢ်တဲဝဲ. တၢ်လၢတၢ်ဃ့းတၢ်ကၢ်ခါန့ၣ် တၢ်တသ့ၣ်ညါယဘၣ်လၢ သးမိၢ်သးပၢ်တဲပျးသးခီန့ၣ် တဲဝဲဘၣ်ဃးဒီးလၢ ပှၤပိာ်မုၣ်မ့ၢ်ကွ့တၢ်န့ၣ် တၢ်ဃ့းတၢ်ကၢ်န့ၣ် တဒံးဘၣ်ဂၤဘၣ် တဲဝဲဒၣ်. တၢ်လၢတၢ်ဃ့းတၢ်ကၢ်တမျိုးန့ၣ် ဒ်သိးဝဲဒၣ်တဲဝဲဒၣ် ဒ်သိးဒီးဘုဖိမ့ၤဖိမနုၤန့ၣ် အဆူအါအဆါအါန့ၣ် ဒ်သိးဒီး ဘုဖိမ့ၤဖိန့ၣ် အဆူအါဆါအါဘျီဒုး ဝဲသံလီၤစှၤလီၤစှၤလီၤ ဒ်သိးဒီး အတၢ်ဃ့းတၢ်ကၢ်န့ၣ် အပိၢ်စၢ်ကၢ်န့ၣ် တဲဝဲဒၣ်. တၢ်ဃ့းတၢ်ကၢ်န့ၣ် အပိၢ်စၢ်ကၢ်န့ၣ် ဒ်သိးဒီး ထူဖိစ့ဖိသ့ၣ် လီၤစှၤ နကဘၣ်ပှ့ၤအီၣ်ဘုပှ့ၤအီၣ်ဟုသ့ၣ် အပှ့ၤဒိၣ်လီၤဒုး နစ့န့ၣ်လီၤစှၤက့လီၤ တဲဝဲ. အပိၢ်စၢ်ကၢ်န့ၣ် တၢ်လၢတၢ်ဃ့းတၢ်ကၢ် တဲဝဲဒၣ်. တၢ်မိၢ်ဒီးတၢ်ပၢ်န့ၣ် တဲလိယုာ်သု တဲလိယုာ်တၢ်ကၢ်န့ၣ်လီၤ တဲဝဲဒၣ်. တၢ်တဲပျးယနၤကၢ်န့ၣ်လီၤ သးဝဲဒၣ်ဒီး တမ့ၢ်သးသ့ၣ်ညါသ့ၣ်ခီက့ဘၣ်. နမ့ၢ်တဲပျးယုာ်ယၤမီၢ်န့ၣ်န့ၣ် သးနၢ်ပၢၢ်လံ တဲဝဲပှၤဖုပှၢ်. တဘျီညါခဲန့ၣ် တဲဒၣ်မါဝံၤဘျီဒီး တၢ်က့ၤနၢမူလီၤဝဲဒၣ်အဖိခွါန့ၣ်တထံၣ်လီၤဒီး နၢမူဝဲဒၣ်အမါတထံၣ်န့ၣ် သွံၣ်လီၤဒၣ်ဒီးဝဲလဲၤဝဲဒၣ်န့ၣ်နီၤ. လဲၤလီၤဒီးတၢ် ဘျီညါခဲန့ၣ် ဝဲဂဲၤန့ၢ်ဝဲဆိန့ၣ် ဂဲၤန့ၢ်ဝဲဆိလီၤဒီး ဒွဲၣ်ထီၣ်ဝဲဒၣ်န့ၣ်နီၤ. ဟးဒွဲၣ် ဟးဒွဲၣ် ဟးဒွဲၣ်ဝဲဒၣ်န့ၣ် တဲဝဲဒၣ်ပှၤ မ့မ့ၢ်လၢအဃုာ်န့ၣ် ဒ်လၢကဘၣ်ဂိၢ်နးနးကျံၤကျံၤလၢတအိၣ်နီတနံၣ်ဘၣ်နီၤ. အူဂ့ၤမး တဲဝဲဒၣ် ဘၣ်ဃးလၢအဃုာ်န့ၣ် တနံၣ်နံၣ်ဒီးအူဂ့ၤမး ခံနံၣ်နံၣ်ဒီးအူဂ့ၤမးလီၤနီၤ. တဲန့ၣ်ခီဒီးမါလဲၤလဲၣ်လီၤနီၤ ဝၤတပၣ်ဘၣ် တၢ်မ့ၢ်ဂ့ၤန့ၣ် မါလဲၤလဲၣ်လီၤနီၤ. တၢ်လၢပှၤသးပှၢ်တဲန့ၣ် ဂ့ၤအီၤဒီးမါ ဂ့ၤဝၤန့ၣ် တအိၣ်နီတခီဘၣ်နီၤ. တၢ်မ့ၢ်လၢအအၢခီဒီးဖံလီၤ တဲဝဲဒၣ်. တၢ်ဖံဒုးအသးပှၢ်လီၤဒီးလၢအအၢဝဲယၤနီၤ. တနီၤနီၤတဲဝဲလၢအအၢဖံန့ၣ် ဖံ တၢ်လိၣ်န့ၣ်လၢအအၢဖံနီၤ. တၢ်မ့ၢ်လၢအအၢလီၤဖံဝဲယၤ နသးပှၢ်လီၤန့ၣ်လၢအအၢဝဲယၤနီၤ. လၢအအၢဖံ လၢအအၢဖု တၢ်မ့ၢ်ဂ့ၤအီၤဒီး ဂ့ၤမါ ဂ့ၤဝၤဒုးတအိၣ်ဘၣ်နီၤ. ဂ့ၤဝၤန့ၣ်တအိၣ်ဘၣ်နီၤ. အကဲလၢဂ့ၤမါ ကတဲအ့ၣ်အ့ၣ် တၢ်လိၣ်ဂ့ၤမါနီၤ. ဂ့ၤမါလဲၤလဲၣ်လီၤ မါန့ၣ်ဂ့ၤလဲၤလဲၣ်လီၤ ဝၤန့ၣ်တဂ့ၤဘၣ်နီၤ. ပတဲန့ၣ်တၢ်လိၣ်နီၤ တၢ်လိၣ်န့ၣ် ပမ့ၢ်ဘၣ်တဲအီၤလၢ ပှၤဖုပှၢ်န့ၣ် လဲၤဒွဲၣ်ဒီးအဃုာ်ဝဲန့ၣ်နီၤ. ဘၣ်ဃးလၢကၠီဝါအပၢ်န့ၣ် လဲၤဒွဲၣ်ဃုာ် ဟးဒွဲၣ်ဝီၤတရံးဝဲဝးဝးလီၤဒီး ဒွဲၣ်ဒွဲၣ်ဒွဲၣ်ဘျီဒီး ဟးက့ၤထီၣ်နီၤ. ဟးက့ၤလီၤလၢထံကျိပူၤန့ၣ် ဟးက့ၤလီၤထံကျိတၢ် အီၣ်ဝဲဒၣ်မ့ၤ အီၣ်ဝဲဒၣ်ထံန့ၣ် အီၣ်ဝဲဒၣ်မ့ၤ အီၣ်ဝဲဒၣ်ထံန့ၣ်တၢ် ဘျီညါခဲန့ၣ် ဝဲအီၣ်မ့ၤအီထံလီၤဒီး ဘုးဝဲဒီးဆွဲၣ်ဃံသဒီၣ် ဒီးဒ့ၣ်ဘုညၣ်လံအီၤဒီးအါယဲၢ်တၢ်နီၤ. တဘျီန့ၣ်ဝဲ ဘၢးန့ၢ်ဝဲဒ့ၣ်ဘုညၣ်လံၣ်လၢၤဘၣ်ဒီးကန့ၢ် ဒီးတဖီဆံၣ်ဖိယဲနီၤ, ဟးက့ၤဒဲးဝဲဒၣ်ဒီးတၢ်ဒိးတၢ်လၣ်ဒီးသွ့အံၣ်သွ့ဘိဒီးတၢ်နီၢ်သံၣ်နါဒီး ဘျီဒုးဟးက့ၤဝဲဒၣ်န့ၣ်နီၤ, ဟးက့ၤတုၤလီၤဒုးတၢ် ဟးက့ၤတုၤလီၤဒုးတ့အီၣ်ဖီဒီး တ့အီၣ်ဖီဝံၤ လီၤဒုးတဲဒီးဝဲဒၣ်အမါန့ၣ်နီၤ, ပှၤမုၣ်ပှၢ်ဧၢ, နဖိတမံန့ၣ်ယါ, နဖိမံန့ၣ် နမ့ၢ်မံန့ၣ် လဲၤအီၣ်လုၢ်က့ၤထံ လဲၤအီၣ်လုၢ်က့ၤနိန့ၣ်, အီၣ်လုၢ်ထံအီၣ်လုၢ်နိမ့ၢ်ဝံၤဘျီဒီး သးကအီၣ်လုၢ်က့ၤက့ သးအီၣ်လုၢ်မ့ၢ်ဝံၤဘျီဒီး ပကအီၣ်မ့ၤအီထံ အံၤဒီးမုၢ်ဟါန့ၢ်ပှၤ တၢ်တဟါညါအံၤဒီး မ့ၣ်အူဖးဆါတအိၣ်ဘၣ်, ဘၣ်ဃးလၢကျွဲဘီဒီး အိၣ်လၢၤက့ဘၣ် ကျွဲဘီဒီးလၢာ်လံ, သးကဘၣ်လဲၤမၤန့ၢ်ဒီးကျွဲဘီလီၤ. အဃိဒီးအမါတဲအီၤလဲၤမၤန့ၢ်ဒီး ဒီးကျွဲဘီ တအိၣ်လၢၤက့ဘၣ် ဒီးဖိနီၢ်ဆံးကါအံၤ တၢ်ဘၣ်လိၣ်ဘၣ်ဒီးကျွဲဘီ အမါတဲအီၤ, တၢ်လၢကျွဲဘီနီၤ ပှၤတနီၤနီၤဒ်တသ့ၣ်ညါဘၣ် ကဆိကမိၣ်ကဒီးလၢပနၢ်ညၣ်ဘိၣ်ထံၣ်နီၤ, ဒ်သိးအဖုပှၢ်အိၣ်တဂၤတဲဝဲဒၣ်လၢညါခဲန့ၣ် အကဲပယီၤမးတၢ်, အကသးကနၣ်ပှၤကညီတသ့ဘၣ်, တၢ်ထီၣ်မီခိၣ်လၢဝါခးန့ၣ် သးက့ၤထီၣ်ကျဲဝဲတၢ်ထံလီၤသ့းထံအီၣ်ဘျီ အလၢကၠီၤခိၣ်ဂၤ, သးက့ၤထီၣ်ဖဲကၠီၤခိၣ်န့ၣ်ဒီး ပှၤမုၣ်ပှၢ်တဂၤဒီး တၢ်ပာ်လီၤဆါဒီးလၢကျွဲဘီဒီး ကျွဲဘီဒီး သးကၢ်အီၤမုၢ်ဂၤတၢ်တခါအံၤမနုၤလဲၣ်, အတၢ်တဲသးကျွဲဘီ, တၢ်တဲပယီၤတဘၣ်အံၤဘၣ်, ပှၤကညီမုၣ်ပှၢ်န့ၣ် သးဝဲဃီဒီး တၢ်တဲပှၤကညီတဘၣ်အံၤဘၣ်, တၢ်တဲအီၤမနုၤဒီး တၢ်တဲသးကျွဲဘီ, သးဆိကမိၣ်သးဒုး ကျွဲဘီဒီးကဘၣ်မ့ၢ်ဝဲပနၢ်ညၣ်ဘိၣ်ထံၣ်တီတီလီၤဝဲ, သးကၢ်အီၤတဘိၣ်ဆံးလီၤမုၢ်ဂၤ တဘိၣ်ဆံးလီၤ, တၢ်တဲသးတဘိၣ်ယဲၢ်ဘး, မ့ၢ်ဘိၣ်ယဲၢ်ဘးန့ၣ် သးပှဲၤညီမးလွံၢ်ဘိၣ်န့ၣ် တဲဝဲဒၣ်, 20 န့ၣ် န့ၢ်ဝဲဒၣ်လွံၢ်ဘိၣ်န့ၣ်ဒီး သးဆိကမိၣ်ဒုး သးတၢ်အီၣ်တၢ်အီတအိၣ်နီတမံၤဘၣ်, သးတကိးလွံၢ်ဂၤန့ၣ်ဒီး သးဟဲထီၣ်ဝံၤမီခိၣ်န့ၣ် သးတကိးလွံၢ်ဂၤ, သးတကိးလွံၢ်ဂၤန့ၣ်ဒီး သးဘိၣ်ဝဲဒၣ်လၢမ့ၤန့ၣ်နီၤ, သးဆိကမိၣ်ဒုး ဒီးဘိၣ်အီၣ်မ့ၤ တဘၣ်ပှဲၤအီၣ်လၢမ့ၤဘၣ်မးနီၤ, တဘၣ်ပှဲၤအီၣ်မ့ၤဘၣ်, ဒီးသးပှဲၤအီၣ်ဝဲတၢ်ဘိၣ်ဆံၣ်ဒုးကဲလံ. ဘျီန့ၣ် က့ၤသးက့ၤထီၣ်ဝဲဒၣ်န့ၣ် ပှ့ၤဝံၤလီၤက့ၤထီၣ်ဝံၤဝဲဒၣ်တဂၤတဘိန့ၣ်ဒီး တဂၤတဘိန့ၣ်, က့ၤထီၣ်က့ၤထီၣ်တုၤဝဲလၢတရူးဖိခိၣ်န့ၣ်ဒီး က့ၤထီၣ်တုၤလၢတရူးဖိခိၣ်လီၤဒီး တၢ်လီၤဘဲထီၣ်လံဒီး လီၤဘဲလီၤဒီး ပှၤတၢ်တဲဝဲတၢ်တကိးလွံၢ်ဂၤန့ၣ်နီၤ, သၢဂၤန့ၣ်ဒီး လွံၢ်ဂၤတသးန့ၣ် ကဲပအီၣ်မ့ၤယါ, ဒီးအီယါ တၢ်တဲ, တဘျီညါခဲန့ၣ် တၢ်လဲၤပှ့ၤဝဲဒၣ်ဒီးပသၢဂီၤသၣ် ဒီးတၢ်နါမူတၢ်နါသးလၢဂၤအိၣ်ဒီးတနီၣ်ကျ့ဆံၣ်မနုၤနီၤ, သးက့ၤဘှၣ်လီၤဝဲဒၣ်ကျွဲဘီန့ၣ်ဒီး သးဆိကမိၣ်ဒီးပနၢ်ညၣ်ဘိၣ်ဆံၣ်ဒံး တအီၣ်ဘၣ်နီတဘျီဘၣ်မး သးကအီၣ်ဝဲ, သးကအီၣ်ဆိကတၢၢ်တၢ်တဝီအံၤလီၤမး. တဘျီညါခဲန့ၣ် သးဘှၣ်လီၤတဂီၤ အ့ဟ့ၣ်နၤ ပနၢ်ညၣ်တလိၣ်, ပနၢ်ညၣ်ဘိၣ်ဆံၣ်လၢဘၣ် နၢၤတၢ်ဘၣ်မုာ်အါလဲၣ်, မုာ်မုာ်လၢသ့ၣ်ညါဘၣ်တၢ်, ဃီသိန့ၣ်နီၤ ဃီသိဂၤမၤဒီးသ့ၣ်ကဘိၣ်န့ၣ် မၤသးအိၣ်ဘီဟီကလါယဲနီၤ ဂ့ၤမးက့လီၤ. ပှၤသးဘှၣ်လီၤဘျီဒုး သးသွဲလီၤဒီးပသၢသၣ် သွဲလီၤပသၢသၣ်လီၤဒီး သးဘ့ၣ်လီၤဒီးတနီၣ်ကျ့ဆံၣ်န့ၣ် ဘှၣ်လီၤမ့ၤန့ၣ် သးအီၣ်ထီၣ်ဝဲတလိၣ် ပှၤ သးခးလီၤက့ၤပီဒီး ပှၤဒီး ပနၢ်ညၣ်ဘိၣ်ဆံၣ်ဒုး ဘၣ်လိာ်ညါလံနၤ သးတဲတၢ်တကိး, ဟဲလၢတၢ်တကိးတဲ စးကံၣ်ယၤဒ်ဒီး စးကံၣ်မးကၠီသံဒီး, နစးကံၣ်ယၤဒ် နစးကံၣ်မးကၠီသံ နစးကံၣ်ဘၣ်. တၢ်တကိးသၢဂၤန့ၣ် စးကံၣ်ဝဲတဂၤတလိၣ် ပှၤခးလီၤဝဲပိာ်ကိးဂၤဒဲးန့ၣ် ခးလီၤဝဲပိာ်ကိးဂၤဒဲးလီၤဒုး ပှၤပနၢ်ညၣ်ဘိၣ်ဆံၣ်ဘၣ်ဝံၣ်လဲၣ်နၤ, sorry နီၤ, တဘျီန့ၣ်လၢ တၢ်ဂၤဆါတၢ်ကျါန့ၣ် အါတက့ၢ်လၢပှၤကညီယဲလီၤနီၤ သးအီၣ်မ့ၤဂီၤန့ၣ် အီၣ်မ့ၤလၢတၢ်ဃၢၤန့ၣ် ဘျီန့ၣ် တၢ်သးတမုာ်ဘၣ်နီၤ အီၣ်မ့ၤ ပနၢ်ညၣ်ဘိၣ်ဆံၣ်ဒီးအီၣ်ဝံၣ်အီၤလီၤ သးလဲၤပှ့ၤအီၣ်ဒီးမ့ၤလၢ သးလဲၤပှ့ၤအီၣ်ဒီးဝဲတၢ်သူလၢန့ၣ်န့ၣ် လၢပှၤဆါတၢ်လၢဆၢန့ၣ် တဂၤတခွး ပှ့ၤအီၣ်ဘျီဒုး သးအီၣ်မ့ၤဝံၤ အီၣ်မ့ၤဝံၤလီၤဒုး သးလဲၤကးဝဲဒၣ် ဆဲကစၢ်န့ၣ် တဲဝဲတမ့ၢ်ဘၣ် မုၢ်ဂၤ နဟဲဂီၤလၢကၠိဝဲ သးကိးလၢပယီၤမး တၢ်ဂၤဆါကျါန့ၣ် တဲပယီၤ အါတက့ၢ်တဲပယီၤဘၣ်ယဲလီၤ. လဲၤကွၢ်ကွၢ် ပနၢ်ညၣ်ဘိၣ်ဆံၣ်ခါယဲၢ် တၢ်ဂၤဆါဆဲကစၢ်ဒီး တဲဒၣ်လၢပနၢ်ညၣ်ဘိၣ်ဆံၣ်ဒီး ဘၣ်ထံၣ်အီၤနီတဘျီလဲၣ် ဖိဒိၣ် တဘျီန့ၣ် ဆဲကစၢ်လဲၤကွၢ်ဝဲ တမ့ၢ်ပနၢ်ညၣ်ဘိၣ်ဆံၣ်ဘၣ် ဖိဒိၣ်ခွါကျွဲဘီဒၣ်, ဒီးကျွဲဘီန့ၣ် သးဆိကမိၣ်ပနၢ်ညၣ်ဘိၣ်ဆံၣ်န့ၣ်မ့ၢ်အီၤမုၢ်ဂၤ, တမ့ၢ်ဘၣ် တၢ်တဲပျၢ်က့ၤသးန့ၣ်မး, ဘၣ်ဃးဒီးလၢ ကျွဲဘီန့ၣ် တဒံးဘၣ်ဂၤဘၣ် ဃီအသိန့ၣ် ပှၤလဲၤဘၢၣ်န့ၢ်ဝဲဒၣ် သ့ၣ်ကဘိၣ်နီၤ သ့ၣ်ကဘိၣ်န့ၣ် ဘျီပှၤဟဲက့ၤဃါဃၢၤလီၤကဘိၣ်ထီၣ်ဝဲဒၣ်, တၢ်အံၤတမ့ၢ်လၢပှၤအီၣ်ဝဲဒၣ်ဘၣ် ဖိဒိၣ်ဧၢ တဲဝဲဒၣ်, တၢ်လၢ တၢ်တခါန့ၣ် ပှၤဒွဲၣ်ဝဲဒၣ် တဂၤမၤကဲလၢမုၢ်နၤကဲညီ ပှၤဒွဲၣ်ဝဲဒၣ်န့ၣ် ဒ်သိးဒီးမုၢ်ဟါမုၢ်လီၤန့ၣ် ပှၤဒွဲၣ်ကပီၤထီၣ်တၢ် ကၢ်န့ၣ်ခီအတဲမုၢ်ဂၤ, တၢ်တသ့ၣ်ညါဝဲဒၣ် သးပှ့ၤကမၣ်ဘၣ်အံၤ တၢ်လိၣ်အံၤ ကသိအီၣ်က့ၤနၤန့ၣ်, တဲမုၢ်ဂၤကမၤကဲလီၤမ့ၢ်ဝဲဒၣ်, တဘျီညါခဲန့ၣ် ပှၤတၢ်တိၢ်နီၣ်ဝဲပနၢ်ညၣ်ဘိၣ်ဆံၣ်န့ၣ် တုၤဝဲလၢ တၢ် န့ၢ်သးမါန့ၣ် န့ၢ်ဒီးမါန့ၣ် ပှၤတဂၤန့ၣ် န့ၢ်ဒီးမါန့ၣ်လၢ ပှၤကညီနီၤက့လီၤနီၤ. ပှၤဝဲဖဲအတဲပှၤကညီတဘၣ်ဒံးဘၣ်ခါန့ၣ် ပှၤ ကစၢ်တဲဝဲဖးနးညါခဲတုၤလၢ အတဲပှၤကညီဘၣ်လီၤဒီး အဝဲဟးတဲနံၤဝဲဒၣ်လၢအအီၣ်ပနၢ်ညၣ်ဘိၣ်ဆံၣ်န့ၣ်ဒီးနီၤ ဘၣ်ဃးလၢတၢ်လိၣ်န့ၣ် ပတဲနံၤတၢ်လီၤနီၤ ဒ်သိးလၢယသကိးအိၣ်လၢညါအိၣ်တဂၤန့ၣ် ဝဲ အတဲပယီၤ တဲပှၤကညီတဘၣ်ဘၣ်အခါန့ၣ် ဝဲပှ့ၤအီၣ်ကမၣ်ဘၣ်ဝဲဒၣ်ကျွဲဘီတခါန့ၣ်နီၤ. တၢ်တဲလၢပှၤရှဲပၠးအီၤဒီး တၢ်ဃီသိဒီး နအီၣ်ကဝံၣ်ယၤလဲၣ် တဲဝဲ ဘၣ်ဃးလၢ ကၠီဝါန့ၣ်နီၤ, ကၠီဝါပၢ်န့ၣ် ဝဲဒွဲၣ်ဝဲဒၣ်ဒုးဝံၤလံ, ဟးက့ၤတုၤအီၣ်မ့ၤအီထံဒီးမါဝံၤဘျီဒုး, တၢ်အိၣ်ဝဲဒၣ်တသီခံသီလီၤဒုး တၢ်တဲဝဲဒၣ်ပှၤမုၣ်ပှၢ်ဧၢ တထံၣ်ညါခဲဒုး, ခးမၢ်ဒီးလၢမူခိၣ်ဒီးကစူၤလီၤလီၤ, လၢပကဘၣ်ထိၣ်ဃုာ်ဒီးလီၤ, အခါဒီးပကဘၣ်ဂုာ်အီၣ်ဆိဘုဘ့ၣ်ဘုသၣ် တဲဝဲဒၣ်. ဘျီညါခဲန့ၣ် အမါန့ၣ် လိလီၤန့ၢ်ဝဲဒၣ်ဘုန့ၣ်, မ့ၢ်အမါလိလီၤန့ၢ်ဘုန့ၣ် လၢချီၣ်မုၢ်ပူၤနီၤ, တၢ်လၢချီၣ်မုၢ်န့ၣ် လၢညါခါန့ၣ် ပှၤထ့ဝဲဒၣ်န့ၣ် နွံဘျၣ်ဒီးတတၢၢ်နီၤ, နွံဘျၣ်ဒီးတတၢၢ် ချီၣ်မုၢ်ဒိၣ်နွံဘျၣ်တတၢၢ်, ဒါလီၤမုၢ်က့ၤကီၢ်စၢၤဒီး ပှၤသးပှၢ်ဒိဝဲလၢလုၢ်ပူၤထးပူၤလၢညါန့ၣ်နီၤ. တဘျီညါခဲန့ၣ် တၢ်အမါလိလီၤန့ၢ်အီၤတနံၤတချီၣ်, တနံၤတချီၣ်နီၤ, ဟဲက့ၤတုၤလဲၤတၢ် ဟဲက့ၤတုၤန့ၣ် တဖိယီၢ်မးယီၢ်ယလီၤ, ယီၢ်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 မးအီၤဒုး ဂုၤဒီးဃါ ဂုၤဒီးဃါန့ၣ် ပှၢ်တနံၤတချီၣ်န့ၣ် ဝံၤမးမးယလီၤနီၤ, ပှၢ်တပျၢၢ် တပျၢၢ် တပျၢၢ် တပျၢၢ်ဝဲ မၤန့ၢ်အီၤလၢဃါပူၤန့ၣ်နီၤ, ဘုသၣ်လဲၤလဲၤန့ၣ် မၤဝဲန့ၢ်နီၢ်ယဲၢ်ဃါက့နီၤ, ယဲၢ်ဃါန့ၣ် ဃါန့ၣ် ဘၣ်ဒီးတဖျၢၣ်ဖျၢၣ်န့ၣ် တဲဝဲကြီညီလၢသၢပိ သၢပိဘျဲၣ်လွံၢ်ပိန့ၣ်က့နီၤ, တၢ်န့ၣ်ယဲၢ်ဃါလီၤဒီး တဲပှၤမုၣ်ပှၢ်တဘျီညါခဲဒီးဘၣ်ဒီး, မ့မ့ၢ်ဘုသၣ်ဒုးတစူၤဂီၢ်ဒီး ပအီၣ်ကတူာ်ညါဒီး မ့ၢ်တတူၢ်ဝဲနာ်က့ဒုး, မ့ၢ်တုၤဖဲကိးဘုကိးဟုဖဲတၢ်ယီၤထီၣ်ဆၢကတီၢ်န့ၣ် ပလိအီၣ်ဘုလိအီၣ်ဟုမ့ၢ်သ့ဒုး ပကစၢ်လိအီၣ်ယီၢ်က့ၤသ့လံ, ဘျီညါခဲဒီးကဘၣ်တုၤဒၣ်ဟီ တဲမ့ၢ်ဘုသၣ်တမီၢ်အံၤဒုး, ဘျီညါခဲဒုး သးကလဲၤကွၢ်ပျီက့ၤဘၣ်ဃးလၢဘုလီၢ်မတၤလီၢ်လီၤ, တဲသ့ၣ်ကဝၢ်ကအိၣ်တံၢ်အိၣ်တီလီၤန့ၣ်, သးကလဲၤဂိၢ်က့ၤ အမါတဲအီၤ မ့ၢ်လဲၤဒီးလဲၤယၤ ပှၤမုၣ်ပှၢ် နမ့ၢ်လဲၤဒီးလဲၤမိၢ်လဲၤနီၢ်, ဟဲက့ၤဒီးဟဲက့ၤမုၢ်ဟဲက့ၤနီၢ် နာ်က့ဒီးတဘၣ်ဆိကမိၣ်ဆိကမးနီတမံၤဘၣ်, တၢ်လၢပဒီမါဝၤခံဂၤန့ၣ် ပအဲၣ်လိာ်သးပကွံလိာ်သးဒုးရၤမး, တလၢဃုတၢ်မုၢ်နၤမုၢ်ဆါခဲလၢာ်လီၤ. တဲဝဲဒၣ်ယမါ ယမါဆီယၤဒီးလံဒၣ် ယမါ ယမါ, အမါတဲအီၤ ယဆီနၤတမ့ၢ်ဘၣ် ပှၤမုၣ်ပှၢ်ဧၢ ယဆီနၤတမ့ၢ်ဘၣ် ယအဲၣ်နၤဒိၣ်ကတၢၢ်လီၤ. နလဲၤဖံးလဲၤမၤန့ၣ် တၢ်နဟဲက့ၤတုၤန့ၣ် နလီၤဘှံးလီၤတီၤ, နလီၤဘှံးလီၤတီၤဒီး ပဘၣ်အဲၣ်ဂၢ်ဝဲနၤဒီး ပမ့ၢ်တအဲၣ်ဂၢ်ဝဲနၤဒီး နၤဘၣ်ဒုး, တၢ်လၢနကဲထီၣ်နီၢ်ပိာ်ခွါတဂၤန့ၣ် အမါတဲအီၤ, နလဲၤတၢ်ဟဲက့ၤတုၤန့ၣ် နမ့ၢ်ထံၣ်ဘၣ်ဖုးနမါမဲာ်အိၣ်လါယုၢ်လၢန့ၣ်, နဟဲက့ၤသ့ၣ် ဘၣ်နသူၣ်ဘၣ်နသးတမုာ်ဘၣ်. နလဲၤတၢ်ဟဲက့ၤတုၤဒီးန့ၣ်, နမ့ၢ်ထံၣ်ဘၣ်ဖုးနမါအီၤမဲာ်လါယုၢ် နဖိအီၤဟီၣ်ဝဲဟီၣ်ဝါ, တၢ်မ့ၤတမံထံတမံ, ကွၢ်ဒီးလၢ သၣ်လၢ်ပူၤခီဒီး အိၣ်ထိၣ်အိၣ်တၢ်တလၢပီကၠီကိးဒီးသ့ၣ်မုၣ်ကဝၢ်မုၣ်ကျီ, ဒီးဖိကသွံယၣ်အိၣ်ထိၣ်ဆ့ဖိယၣ်ဖိအိၣ်တကုၤလဲၤလဲၤ နဟဲက့ၤတုၤန့ၣ် ဘၣ်နသူၣ်တမံနသးတမံဘၣ် ပှၤဖုပှၢ်, ယကတဲနၤလၢလိၤလိၤလီၤ မ့ၢ်နသးကမံအမ့ၢ်လၢတၢ်ဆိကမိၣ်တမံဘၣ်. တဲဝဲဒၣ်မ့ၢ်ယဲနီၤ ပှၤမုၣ်ပှၢ် နတဲန့ၣ်ဖးဘၣ်ညါခဲ, တနၤမ့ၢ်က့ၤဒီး မ့ၢ်ပှၤဂၤမးဒီးဆိကမိၣ်တၢ်သ့ဒ်သိးယသးမါယါ နဝဲဆိကမိၣ်လီၤသးနီၤ. မ့ၢ်သးမါဒီးပှၤဆိကမိၣ်တၢ်ဖးသ့ ဆိကမိၣ်တၢ်ဖးတုၤ အဲၣ်သးဒီးအဲၣ်သးတပှၢ်နီၤ အဲၣ်သးတမုၢ်နၤမုၢ်ဆါလီၤနီၤ. ပှၤ မ့ၢ်ယမါဒီး မ့ၢ်ဝဲဒီး မ့ၢ်အဲၣ်ယၤတမီၢ်ဒီး ယကဘၣ်အဲၣ်ဆၢအီၤတမီၢ်ယဲလီၤ. ဒ်သိးဒီးပဒီမါဝၤခံဂၤ ပဖိမ့ၢ်သ့ဒိၣ်ထီၣ်ဒီး တၢ်လဲၤထီၣ်လဲၤထီလၢပဂီၢ်ဒီးကဘၣ်အိၣ်ထီဘိလီၤ. ပှၤတဘျီန့ၣ် မ့ၢ်ဘၣ်ဃးဒီးလၢကၠီဝါအပၢ်န့ၣ်နီၤ. တဘျီညါခဲန့ၣ် တၢ် တုၤမ့ၢ်လၢအမါအဲၣ်အီၤန့ၣ်တဘျီဒီး ပှၤဝဲသ့ၣ်ညါလီၤသးလၢအမါအဲၣ်လီၤနီၤ ဝဲဂိၢ်မၤသးပှၢ်ယဲနီၤ နမါတပှၢ်တၢၢ်န့ၣ် အိၣ်ဘှံးအိၣ်သါပီၤချၢပီၤချၢအံၤလီၤနီၤ. ပှၤအမါတဲအီၤမၤဘၣ်ဒၣ် ပှၤဖုပှၢ်အံၤဒီး နကန့ၢ်ဘၣ်ကီးတၢ်ဆူးတၢ်ဆါ, တၢ်လၢနမၤတၢ်နဖံးတၢ်မၤတၢ် နဘၣ်မၤဒၣ်ဆၢတလီၢ်, အခါဘၣ်အိၣ်ဘှံးန့ၣ် နဘၣ်အိၣ်ဘှံး, တၢ်ကိၢ်ဒိၣ်လီၤန့ၣ် နဘၣ်အိၣ်ဘှံးလီၤ. နမ့ၢ်တအိၣ်ဘှံးဘၣ်န့ၣ် အဝဲန့ၢ်ဝဲဒၣ်ဒ်သိးဒီးတၢ်လီၤဘှံးတၢ်လီၤတီၤ တၢ်ကိၢ်တၢ်ဂီၤမ့ၢ်နုာ်လီၤနဒွဲ, နာ်က့နမ့ၢ်အီဖုးထံန့ၣ် ဒ်သိးဒီးချံၣ်တဖီၣ်ကိၢ်တဖီၣ်ဘၣ်န့ၣ် အဝဲကဲထီၣ်တၢ်ဆူးတၢ်ဆါန့ၣ်ညီလီၤ မါတဲအီၤ. တဘၣ်ကိၢ်ဘၣ်တဲပှၤမုၣ်ပှၢ် ပှၤတဘျီန့ၣ် ပမ့ၢ်တဲဒီးလါဖုၣ်န့ၣ် နဖိခွါန့ၣ်သ့လိၣ်ဘီဘိထီၣ်လံနီၤ. ဘၣ်ဃးလၢအပၢ်လဲၤတၢ်ဒီးဖံးစၢၤမၤစၢၤဝဲဒၣ် အပၢ်ဒုးသ့မုၢ်မုၢ်နီၢ်နီၢ်လံယဲလီၤနီၤ. ဖံးစၢၤမၤစၢၤအပၢ် ဒုးသ့မိၢ်မိၢ်နီၢ်နီၢ်ယလီၤ ဘၣ်ဃးဒီးလၢအဖိခွါကၠီဝါန့ၣ်နီၤ တဲဝဲဒၣ်, အဖိခွါကၠီဝါန့ၣ် ဒ်သိးဒီး ပှၤကညီလၢအနူၤအ့ၣ်နၢ်ကဲ ပှၤကညီလၢအမဲာ်ဖျဲၣ်သးချ့ ပှၤကညီလၢအမဲာ်ထံသးကၠီၤအံၤလီၤနီၤ, မဲာ်အ့ၣ်သးကၠီၤလီၤ. ကွၢ်ဝဲဒၣ်အပၢ်မၤတၢ်ကန့ၣ်ကန့ၣ်န့ၣ် ကွၢ်လီၤတဂၤန့ၣ် မၤသ့ထံၣ်ခွါက့လီၤနီၤ. အပၢ်မၤကန့ၣ်ကန့ၣ် ပှၤကညီတဂၤလၢ်လၢ်လၢကွၢ်လိတၢ်ကွၢ်ဒိးတၢ်နီၤ, ပှၤကညီလၢအကွၢ်လိတၢ်ကွၢ်ဒိးတၢ် ပှၤကညီလၢအနူၤအ့ၣ်နၢ်ကဲနီၤ, ပှၤကညီလၢသူၣ်ကၠီသးကၠီၤကန့ၣ် ထံၣ်တၢ်တမံၤလၢ်လၢ်န့ၣ် အဝဲသးအိၣ်န့ၣ်လီၤန့ၣ် အမၤဝဲသ့ခဲလၢာ်လီၤ. အဝဲန့ၣ်လၢစးထီၣ်ပၠးပၢ်ခံန့ၣ် အပၢ်မၤတၢ်တမံၤလၢ်လၢ် ထ့ကုထ့ဃ့ၢ်နၤန့ၣ် ပှၢ်ဘၣ်ဃးလၢထ့ကုထ့ဃ့ၢ်န့ၣ် အစုလီၢ်ဒုးန့ၣ် အပၢ်န့ၣ် နတကွၢ်ဘၣ် နယွ့တဘၣ်ဘၣ်တဲဝဲ, သိးဆှါတပှၢ်တၢၢ် ထ့ကုတပှၢ်တၢၢ်န့ၣ် ဒွဲၣ်သိကၠီလီၤန့ၣ် ဒွဲၣ်သိလီၤတဲာ်ပူတဂၤလဲၣ်, ဒွဲၣ်သိကၠီလီၤမၢ်တကျၢၤဘၣ်နီၤ. မၤတမီၢ်န့ၣ်ညါခဲနီၤ, ပှၤတၢ်မ့ၢ်ကးကီၢ်တနီၤဆံးနီၤ, တၢ်ပှၤတဲယတၢ်တလီၢ်န့ၣ် လီၤနံၤဘၣ်ယၤ, လီၤသးထီၣ်ယၤ ယဘၣ်ထံၣ်ထံၣ်, ခီဒုးပှၤတဲယၤန့ၣ် ယကတဲပှၤဝဲလီၤယလီၤနီၤ. တၢ်တုၤလၢထ့ကုထ့ဃ့ၢ်ဒုး ကုဒုးယထ့ဘၣ်ဃးဃ့ၢ်နီၤ, မ့မ့ၢ်လၢဒွဲၣ်သိကၠီလီၤတကျၢၤဘၣ်ဒုးတအိၣ်ဘၣ်တဲဝဲ. ပှၤတဘျီညါခဲန့ၣ် ပှၤ ဒ်သိးဒီးကၠီဝါန့ၣ် ဒိၣ်ထီၣ်တကဲးကဲး တကဲးကဲး ဘၣ်ဃးဒီးလၢ ဒိၣ်ထီၣ်ထီထီၣ်တုၤမ့ၢ်လၢ အဝဲဖိသၣ်ခွါထီၣ်အိၣ်ဘၣ်ဒၣ်ဖဲနံၣ် 10 န့ၣ်နီၤ, နံၣ် 10, 11 နံၣ်လီၤဒုး ပှၤ ဘျီညါခဲဒုး ဘၣ်ဃးလၢတၢ်ဖံးတၢ်မၤတၢ်လၢပှၤကညီလၢညါတကၠီန့ၣ်နီၤ, ဘၣ်ဃးလၢမ့ၢ်န့ၢ်လၢ 10, 11 နံၣ်လီၤဒုး တၢ်ဖံးတၢ်မၤဒုး အဝဲနၢ်ပၢၢ်ဝဲလၢနီၤ, မိၢ်ပၢ်တဘၣ်သိၣ်တဘၣ်တဲအီၤနီတဂၤဘၣ်နီၤ. မိၢ်ပၢ်မ့ၢ်တလဲၤဘၣ် ဘၣ်ဆၣ်နာ်က့န့ၣ် အဝဲလဲၤဒ်အကျီၢ်ဖံးဝဲသ့မၤဝဲသ့လီၤနီၤ. ပမ့ၢ်ဘၣ်တဲဒီးလၢဖိသၣ်ခါဒုး နမိၢ်ပၢ်မ့ၢ်တလဲၤဘၣ်ဒုး ကီၢ်ကးဘၣ်ဂၤဒုး မ့ၢ်ယဖိဒုးရှ့ ဘၣ်ဘၣ်အပၢ်ဟိထီၣ်လံန့ၣ် အပၢ်ဖီအီၣ်မ့ၤမံလံန့ၣ် အပၢ်ဘၣ်ကိးဂဲၤထၢၣ်ဖီအီၣ်မ့ၤဒံးနီၤ. ဂဲၤထၢၣ်အီၣ်မ့ၤန့ၣ် ဂဲၤထၢၣ်အီၣ်မ့ၤလံနီၤ မ့ၢ်မဲာ်မးန့ၣ်တပျၢ်ဒံးဘၣ် စုအီၤဒီးတသ့ဃၢၤဒံးဘၣ် ဘၣ်ဘျီန့ၣ် အီၣ်မ့ၤလၢနီၢ်တၢၤလီၤ တဲအီၤတလိၣ်သ့ဃၢၤစုဝံၤဖဲန့ၣ်န့ၣ် ဒီး တဲအီၤတပျၢ်မဲာ် တထိးမဲာ်ယၤလဲၣ် နဟိထီၣ်နအီၣ်မ့ၤလံ. တဲဝဲ မ့ၢ်မၤန့ၢ်ဂီၤဒုးစိဒီး ဘၣ်အီၣ်မ့ၤအီထံဝံၤမး မဲာ်န့ၣ်ပျၢ်ဘျီနထိးက့ၤမဲာ်ဒီးဃံၣ်ကၠီတဲဝဲ. နကနၣ်ဒီးမ့ၢ်နီတမံၤက့ တၢ်ဖိသၣ်ခါအံၤခံးခါအံၤနီၤ. တၢ်လၢခံးခါအံၤန့ၣ် တဒ်သိးခံးလၢညါဘၣ်နီၤ. ခံးလၢညါန့ၣ် ခံးတမျိုး ခံးခါန့ၣ် ခံးတၢ်သ့ခံးတၢ်ဘၣ်နီၤ. ခံးတၢ်သ့ခံးတၢ်ဘၣ် ခံးလဲၤထီၣ်ခံးလဲၤထီနီၤ. ခံးလဲၤထီၣ်ခံးလဲၤထီ ခံးလၢညါန့ၣ် ခံးလၢခံးတၢ်သူခံးတၢ်ပိနီၤ. ခံးဖံးအီၣ်ခံးမၤအီၣ်နီၤ. ခံးခါန့ၣ် ဘၣ်ဃးလၢခံးတၢ်သူခံးတၢ်ပိ တဒ်သိးဒီးခံးလၢညါဘၣ်နီၤ. ခါန့ၣ်ခံးဝဲဒၣ်လၢဒ်သိးဒီးတၢ်ကူၣ်ဘၣ်ကူၣ်သ့ခံးနီၤ. တၢ်ကူၣ်ဘၣ်ကူၣ်သ့ခံးခါန့ၣ် နၤသ့ယၤသ့လီၤန့ၣ် နၤကူၣ်ယၤကူၣ်လီၤနီၤ. ဒ်သိးဒီးတနီၤနီၤဒ်သိးလၢအကူၣ်ဝဲသ့တပှၢ်တၢၢ်လီၤ ကူၣ်သံကတၢ်အိၣ်တနီၤဒီးနီၤ. တနီၤလၢကူၣ်တၢ်သ့ကျါန့ၣ်နီၤ တ့တၢ်သံတ့တၢ်မူနီၤ. တၢ်မူန့ၣ် အဝဲတ့ဝဲသ့ တၢ်သံအီၤဒီးအဝဲတ့ဝဲသ့လီၤ. ပှၤကညီလၢအသ့ဒ့ၣ်လိၣ်ဒိၣ်လဲၢ်ထီကျါန့ၣ်နီၤ ပမ့ၢ်ဘၣ်တဲ ဒ်သိးဒီး ပှၤကဲမိၢ်ဖးဒိၣ်နီၤ ပှၤကဲဒီကထၢဖးဒိၣ်ထီၣ်န့ၣ်နီၤ ဘၣ်ဃးလၢတၢ်သံတၢ်မူန့ၣ် အဝဲသ့ၣ်ညါလံနီၤန့ၣ် ဝဲတ့လီၤကျိချံကျိသၣ်မနုၤနီၤ ကျိချံကျိသၣ်န့ၣ် အစုၣ်ပျၢ်ကဘၣ်မၤဒ်လဲၣ်ဒ်လဲၣ်န့ၣ် သ့ၣ်ညါဝဲလၢာ်လီၤနီၤ. တၢ်ဆူးတၢ်ဆါဝဲန့ၣ် တၢ်ဆူးတၢ်ဆါဝဲန့ၣ် အကဲထီၣ်သးယါန့ၣ်န့ၣ် ကတံၢ်ကဘၣ်ထုးထီၣ်ဒ်လဲၣ် လၢကဘၣ်လီၤဂီၢ်လီၤသးကဘၣ်လီၤသးန့ၣ် ဝဲထုးထီၣ်ဝဲဘၣ်လီၤနီၤ. ဝဲန့ၣ် တၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ကူၣ်သ့န့ၣ် တကးဘၣ်မဲာ်ညါန့ၣ် အဝဲလဲၤလၢတၢ်ကူၣ်ဘၣ်ကူၣ်သံဒံးနီၤ. တၢ်ခံထံၣ်န့ၣ် အဒီမုၢ်ဖးနီၤ. တၢ်ကူၣ်ဘၣ်ကူၣ်သ့တထံၣ် တၢ်ကူၣ်ဘၣ်ကူၣ်သံန့ၣ်တထံၣ်နီၤ. တၢ်န့ၣ်အိၣ်ဝဲဒၣ်ခံထံၣ်နီၤ. အဝဲန့ၣ် ပတဲနံၤပတဲတကးဒီးတၢ်လီၤနီၤ တၢ်လီၢ်န့ၣ် ပမ့ၢ်ဘၣ်တဲအီၤလၢ ကၠီဝါခီန့ၣ် ပှၤဘၣ်ဃးဒီးလၢအပၢ်ဖံးပၢ်မၤဒုး တဘျီညါခဲန့ၣ် တုၤမ့ၢ်လၢအဝဲသ့ဖိသၣ်ခွါထီၣ်မိၢ်မိၢ်နီၢ်နီၢ်ထီၣ်ဘျီဒုးတၢ် အဝဲတဲဝဲဒၣ်ပၢ်န့ၣ် ပၢ်ဧၢ နနီၢ်သးပှၢ်လံ ခါဒုးသးဝဲဒၣ်ဒုး ဘၣ်ဖဲသးခုဖံးသးခုမၤသးဂံၢ်သးဘိ မတၤဒုးသးဖံးသးညၣ်ဒုး ဘၣ်ဒီးမ့မ့ၢ်ခါဒုး ဘၣ်ဖဲဖံးမုၢ်မၤမုၢ်လဲၤကဲက့ၤကဲသူၣ်ဖှံသးဖှံလီၤ တဲဝဲဒၣ်. နဲဒၣ်နလဲၤဂီၤလဲၤသီမ့ၢ်တကဲဘၣ်နာ်က့န့ၣ် လဲၤပိာ်ကၠိကယၤလၢလီၢ်ခံ တဲဝဲဒၣ်. တခီတဘျီဒီး တၢ်ဖံးတၢ်မၤဒီး ပမၤတသ့ဘၣ်ဒီး ကအိၣ်ကရီတလိၣ်လိၣ်ဒံး တဲဝဲဒၣ်လၢ တၢ်မၤသ့တဘၣ်ကျးန့ၣ်ဒီး နမ့ၢ်လဲၤဘၣ်ဖိဒီး မ့ၢ်တဘၣ်အလီၢ်လီၢ်ဒ်သိးလၢနမၤဘၣ်ဒီး နကသိၣ်လိမၤယုာ်ပှၤ နကတဲပၠးယုာ်ပှၤ ကဘၣ်မၤဒ်န့ၣ်ဒ်န့ၣ် တနၢ်မ့ၢ်က့န့ၣ် ဒ်သိးလၢလဲၤပူၤကွံာ်လၢဒ်ပၠးဘၣ်နခံသ့ၣ်တဖၣ်န့ၣ်ဒုး မ့မ့ၢ်လၢနကဘၣ်သိၣ်လိဘၣ်သီလိယၤလံသိး ဒိၣ်ဒိၣ်က့ဘၣ်တဲပၢ်. ဒီးနဲဒၣ်ဒီးနကလဲၤအီၤလၢလီၢ်ခံ တဲဝဲဒၣ်, ယဝဲခီဒီး ယကဲဒၣ်တၢ်လၢနဖိလီၤ. ယကဲလၢနဖိဒီး ယကဘၣ်လဲၤဂီၤလဲၤသီ တဲဝဲ. ပှၤဘၣ်ဃးဒီးလၢကၠီဝါန့ၣ် ပှၤကညီဒိကနၣ်မိၢ်ပၢ်ကလုၢ်နီၤ, ဒိကနၣ်မိၢ်ပၢ်ကလုၢ် ဘၣ်ဃးဒီးလၢ တၢ်ဖံးတၢ်မၤဒီးခုဖံးခုမၤတပှၢ်လၢၤပှၤန့ၣ်နီၤ. မိၢ်ပၢ်လၢတဘၣ်သိၣ်ဘၣ်တဲဒုးအိၣ်ဘၣ်, စးထီၣ်မ့ၢ်လၢဖိသၣ်ခွါန့ၣ် အမိၢ်န့ၣ် တဘၣ်ကတီၢ်ဖီမ့ၤလၢၤစ့ တဲဝဲဒၣ်. ဘၣ်ဟူးထီၣ်ဖီမ့ၤလၢၤန့ၣ် လၢဆီအိၣ်ထီၣ်တဝီန့ၣ် ကၠီဝါန့ၣ် ဟူးထီၣ်ဖီမ့ၤမံၤမးမးလီၤနီၤ. ဟူးထီၣ်ဖီမ့ၤမံၤလီၤဒုးတၢ် အဝဲစံၣ်လီၤဘုၣ်လီၤထီၣ် ဘုၣ်လီၤဆီဘှဲၣ်လီၤဆီန့ၣ်ဒီး တဘျီညါခဲန့ၣ် မ့ၢ်ဘၣ်ဃးဒီးအထီၣ်အဆီမနုၤထွံၣ်မနုၤဒုးအိၣ်ထီၣ်လံက့လီၤနီၤ. တဘျီန့ၣ်ဝဲမၤတၢ်အနံၣ် တနံၣ်ဘၣ်တနံၣ် တနံၣ်ဘၣ်တနံၣ်န့ၣ် ပှၤလၢအတၢ်အိၣ်မူပူၤန့ၣ် တဲဝဲမ့ၢ်ဘၣ် ပၢ်ဝဲတဲဝဲဒၣ်, ပှၤအိၣ်ယၤဒုး ပိၢ်တဘၣ်ဘၣ် တဲဝဲဒၣ်. အခဲအံၤတၢ်တနံၣ်ညါခဲဒုး တၢ်ဖံးအီၣ်မၤအီၣ်ဒုးဝံၤလံ, တၢ်မ့ၢ်ဆၢလၢတၢ်ယီၤထီၣ်န့ၣ် သးဆိကမိၣ်သးကလဲၤထီၣ်တူၢ်ငါလၢသဝီပူၤတထံၣ်အမး နကအဲၣ်ဘၣ်က့ၤအပၢ်တဲဝဲ. အပၢ်တဲအီၤ မ့ၢ်သးဝဲဒီးသးအဲၣ်လံ ပစးလၢနမိၢ်ထံ ဖိခွါဧၢ. အၢဒီး တဲဝဲ ပာ်မ့ၢ်ကန့ၣ် သးကစးလၢသးမိၢ်မး, နစးဝဲနမိၢ်ထံ. တဘျီညါခဲန့ၣ် အဝဲစးဝဲဒၣ်မိၢ်န့ၣ် တဲဝဲဒၣ် မ့ၢ်ဘၣ်မိၢ် တဲဝဲဒၣ်, ဘၣ်ဃးဒီးလၢအခါအံၤန့ၣ် တၢ်မၤအီၣ်ဘုမၤအီၣ်ဟုမ့ၢ်ဝံၤန့ၣ်, ဒီးမၤအီၣ်ဘုမၤအီၣ်ဘုဟုဝံၤဘျီဒီး တမ့ၢ်လၢတၢ်ဖံးတၢ်မၤလၢအအိၣ်လၢဃၣ်ဃၢၤလၢၤဘၣ်. အံၤသးဆိကမိၣ်လၢသးတၢ်အိၣ်မူပူၤန့ၣ် သးကလဲၤထီၣ်တူၢ်ငါညီလၢသဝီပူၤန့ၣ်, ဒီးသဝီဒိၣ်သဝီထီယါန့ၣ်ဒီး ပှၤငါတၢ်ကအိၣ်ကဒီးတနီၤနီၤယါ, ဒီးပှၤငါတၢ် ပှၤဖံးတၢ်ငါတၢ်မ့ၢ်အိၣ်ဘၣ်စ့ၢ်ကီးဒီး မ့မ့ၢ်တလါ မ့မ့ၢ်တလါလါနံၣ်ဒီးသးမၤတသ့ဘၣ်, သးကဘၣ်မၤလါလါလီၤ တဲဝဲဒၣ်. သးမ့ၢ်မၤလါနံၣ်ဃီဒီး နသုအိၣ်လၢခံခံဂၤဒီး နသုသးပှၢ် သုဖံးအီၣ်တကဲ သုမၤအီၣ်တကဲဘၣ်, သးဝဲဒီး တုၤမ့ၢ်လၢအခါမ့ၢ်ဘၣ်လၢသးဟဲက့ၤမၤတၢ်န့ၣ် သးဟဲက့ၤ ဖဲတၢ်တလါခံလါတီၢ်ပူၤဒီး သးမ့ၢ်လဲၤဖံးလဲၤမၤ မ့ၢ်န့ၢ်ကျိၣ်န့ၢ်စ့ဒီး သးပကပှ့ၤန့ၢ်ကူပှ့ၤန့ၢ်ကၤ တဲဝဲဒၣ်. ဒီးပှ့ၤန့ၢ်ကူပှ့ၤန့ၢ်ကၤ ဒီးအံသၣ်ပှ့ၤမိၢ်ဂ့ၤပှ့ၤ, ဒီးတၢ်အီၣ်ပှ့ၤတၢ်အီၣ်ပှ့ၤ မ့ၢ်အိၣ်ပိာ်မိၢ်ဒီး ပကပာ်ဃာ်က့ၤမး တဲဝဲဒၣ်အမိၢ်ဒီးပၢ်န့ၣ်. ပှၤအမိၢ်ဒီးပၢ်ဟီဒုးကနၣ်ဝဲဘၣ်က့ၤနီၤ, ဖိခွါဒုးတဲဒုးဖးဘၣ်နီၤ. ဖိခွါတဂၤဒုးဘၣ်ဃးလၢအဝဲဒုးတဘၣ်သိၣ်တဘၣ်သီတဘၣ်ပိၢ်တဘၣ်တဲဘၣ်စ့ၢ်နီၤ. လၢအကတၢ်ဆိကမိၣ်တၢ်ပူၤန့ၣ် ကစၢ်မၤဝဲသ့ ကစၢ်ဆိကမိၣ်တၢ်ဒီးကစၢ်မၤဝဲဘၣ်လီၤနီၤ. ဘျီညါခဲန့ၣ် အမိၢ်တဲအီၤ မ့ၢ်ဘၣ်ဖိခွါဧၢ, အအံၤဒုး ဘုဒုးဂီၤထီၣ်လံ မိၢ်တဲ မ့မ့ၢ်လၢကူးဘုကူးဟုမ့ၢ်ဝံၤ ဖံးတၢ်မၤတၢ်မ့ၢ်ဝံၤဒီး နမ့ၢ်မိၣ်သးလဲၤတူၢ်ငါယဲၢ်လၢ ဒူပူၤသဝီပူၤဒုးလဲၤသ့မး မိၢ်တဲ. သနာ်က့လၢအခါမ့ၢ်ဘၣ်လၢဟဲက့ၤထိၣ်ဟဲက့ၤဘှဲၣ်ဒုး နဘၣ်က့ၤမၤစၢၤနမိၢ်နပၢ်, ဘၣ်ကိၢ်ဘၣ်မိၢ်ပၢ်ဧၢ တဲဝဲဒၣ် သုအိၣ်လၢခံန့ၣ် ယမ့ၢ်လဲၤတၢ်တလၢန့ၣ် သုအိၣ်လၢခံန့ၣ် အိၣ်ဂ့ၤအိၣ်ဝါ အိၣ်မူအိၣ်နီၤ မိၢ်ပၢ်ဧၢ တဲဝဲ. အါ ဖိခွါတဘၣ်မၢလီၤဘၣ် တၢ်ကျါန့ၣ် မိၢ်ပၢ်သ့ၣ်ညါတၢ်ခီလီၤ တဲဝဲ. တဘျီညါခဲန့ၣ်တၢ် ဒီးဖိမိၢ်ဒီးဖိပၢ်သၢဂၤန့ၣ် ဘုသၣ်ဂီၤထီၣ်လံ, အဂီၤထီၣ်လံလီၤဒီး ဆၢကတီၢ်ဘၣ်လၢကဘၣ်ကူးဘုလီၤ တဲဖိခွါဧၢ လၢဂီၤဒီးကဘၣ်ကူးဘုလီၤ. တၢ်တနံၤညါဒီး ပၢ်ကလဲၤမၤန့ၢ်ဆွဲၣ်ဃံတဒီၣ် အလၢညါန့ၣ် တၢ်လိၤလိၤလၢကကူးဘုန့ၣ်နီၤ အဝဲခးကဲဝဲဒၣ်နီၤ ခးကဲဝဲဒၣ်န့ၣ် ခးကဲဒုးဝဲအကိးဝဲဒၣ်, မၤဝဲဒၣ်ဒီးဆွဲၣ်တဘ့ၣ်ခံဘ့ၣ်နီၤ တူၢ်ဒၣ်ဝဲဒၣ်. ဘျီညါခဲန့ၣ် တၢ်တနံၤန့ၣ် အဝဲလဲၤဝဲလၢအဒဲန့ၣ် တၢ်လဲၤအီၣ်မ့ၤအီထံဝဲလၢအဃုာ်ဒဲန့ၣ်နီၤ. အဃုာ်ဒဲဒီးတဲပၠးဒၣ်တယံၤဒီး တယံၤဒီးအဒၢးဒိၣ်ဒိၣ်ယဲၢ်ဘ့ၣ် ဘ့ၣ်ကိးကၠိနာ်က့ဒီးဟူန့ၣ် တၢ်မ့ၢ်တၢ်ကလၢညါန့ၣ် တဲဒၣ် တမ့ၢ်လၢကိးကၠိကိးကၠွၤတၢ် ကိးကၠိကိးကၠွၤလၢသးတဘူၣ်အါဘၣ်နီၤ. တၢ်လၢညါန့ၣ် တၢ်ဃ့တၢ်ကၤ တၢ်ဒူတၢ်ကိး တၢ်သူတၢ်ပူၤအါ နဟးတဲကြီတၢ် အလၢဂီၤယကလဲၤလၢန့ၣ်လၢန့ၣ်န့ၣ် တဲကြီတဘူၣ်ဘၣ်. တဒ်သိးဒီးတၢ်ခါဘၣ်နီၤ ခါန့ၣ်ပှၤကတဲဝဲလၢဂီၤယကလဲၤလၢဘီကီးဒံးဧါ, အလၢဂီၤယကဘၣ်လဲၤလၢကီၢ်ချၢ, အလၢဂီၤယကလဲၤလၢဘဲကျိး, တနီၤနီၤတဲန့ၣ်နီၤ. လၢညါန့ၣ် နတဲတန့ၢ်ဘၣ် လၢဂီၤယကလဲၤလၢကဲနၤ, နတဲတဘူၣ်ဘၣ် လၢဂီၤယကလဲၤလၢဃုာ်ဝဲ နတဲတဘူၣ်ဘၣ်နီၤ. နမ့ၢ်တဲဘၣ်ဖုးန့ၣ် မုၢ်ဂီၤခီနလဲၤန့ၣ် တၢ်ကီတၢ်ခဲဘၣ်. တၢ်လၢညါတတီၢ်န့ၣ်နီၤ တဲဝဲဒၣ်ဘၣ်ဃးဒီးလၢ တိၢ်တလိၣ်ဒီးတကး တၢ်ဝံတၢ်နါဒီးအါနီၤ. တဲတၢ်ဝံတၢ်နါန့ၣ် အဂ့ၢ်အကျိၤနီၤ တၢ်လၢတၢ်ဝံတၢ်နါအဂ့ၢ်အကျိၤန့ၣ် တဲဝဲဒၣ် နမ့ၢ်တဲဘၣ်ဖုးကန့ၣ်န့ၣ် အဝဲမ့ၢ်နၢ်ဟူဝဲန့ၣ် မုၢ်ဂီၤခီလီၤ ဝဲလဲၤအိၣ်ခိးနၤလၢကျဲလီၤနီၤ ဝဲလဲၤအိၣ်ခိးလၢကျဲတၢ် ဝဲအိၣ်ခိးအီၣ်နၤလီၤ. တၢ်ကန့ၣ်လီၤနီၤ. တၢ်လၢန့ၣ် ပတဲဒီးအဒိတၢ်လီၤနီၤ. တၢ်လၢညါန့ၣ် တၢ်သူတၢ်ပိၤအါနီၤ, တၢ်သ့တၢ်ဘၣ်တအိၣ်ဘၣ်. ဘၣ်ဃးကွၢ်ဆၢၣ်သၢအါလၢ တၢ်သူတၢ်ပိၤ တၢ်အူတၢ်ပီ တၢ်စၢၤတၢ်ကၢ်နီၤ, ဒီးကသိအါဝဲလၢန့ၣ်လီၤ. ဘၣ်ဃးဒီးလၢခါဒီးကသိအါဝဲလၢတၢ်အူတၢ်ပီဒီးကတသိလၢၤဘၣ်နီၤ, ကသိအါဝဲလၢတၢ်သ့တၢ်ဘၣ်န့ၣ် ကွၢ်ကသံၣ်ကသီမတၤ မ့ၢ်ပၤရၤမ့ၢ် ဒုးလဲၣ်ကသံၣ်န့ၣ် အိၣ်အမျိုးမျိုးနီၤ. တၢ်ဆါဟဲပီၣ်ထီၣ်ဖဲလဲၣ်မျိုးန့ၣ် နကွၢ် COVID အ corona ကျါန့ၣ် အကသံၣ်န့ၣ် ကွၢ်ဟဲပီၣ်ထီၣ်တကုာ်ကုာ်လီၤနီၤ. ဖဲတချုးပီၣ်ထီၣ်ဘၣ်န့ၣ် ခီဒီးနၢ်ဟူဂၤညီသံလီၤတဖိအံၤလီၤ. ပယီၤကီၢ် တရူးကီၢ် ကီၤလၤကီၢ် ယိၤကီၢ်န့ၣ်သံတပူၤညါ ဘၣ်ဒီးအသံအါဒီး အိၣ်တလိၣ်ကတဲ ကီၤလၤကီၢ်အိၣ်တဘ့ၣ်အသံတကးဘၣ်ကတဲ တၢ်လီၢ်န့ၣ် အဝဲလဲၤတမ့ၢ်တၢ်လၢပျၢၤလီၤနီၤ, အဝဲလဲၤလီၤန့ၣ်တပျၢ်လံနီၤ, sorry လီၤနီၤ. ပကတဲကလဲၤတၢ်လၢပျၢၤနီၤ, ဘၣ်ဃးဒီးလၢ ကၠီဝါနီၤ တဖိကိးဒီးဘုဒီမိၢ် ဒီဖိမိၢ် ဒီဖိပၢ်ဆှၢနီၤ, ကိး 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 ပှၤကိးညီဝံၤနီၤ တနွံန့ၣ် ကိးဝံၤပူၤနီၤ, ဘၣ်ဃးဒီးကၠီဝါန့ၣ် မၤတၢ်ဖျဲၣ်မၤတၢ်ချ့လီၤနီၤ, ပှၤကညီလီၤစၢၤပာ်လီၤ. ပှၤကိးဘုန့ၣ်တဲ ဘၣ်ဃးလၢကိးဘုဖံးတၢ်မၤတၢ်န့ၣ် ချ့နီၣ်မ့ၢ်အပၢ်ခံစးဒံးနီၤ. ဘၣ်ဃးလၢအပၢ်န့ၣ် မၤတၢ်ချ့မီၢ်န့ၣ်ဒ်န့ၣ် အဖိခွါန့ၣ် မၤတၢ်ချ့နီၣ်အပၢ်ခံစးဒံးပှၤန့ၣ် ပှၤကိးဒုးဝံၤလံ ကိးဝံၤဘျီဒုး ဖိဝံၤဒီးဝဲဒၣ်န့ၣ်နီၤ, ဝံၤန့ၣ်ပှၤသၢသီန့ၣ် ဝံၤဝံၤပူၤယလီၤ, ဖိမိၢ်သၢဂၤန့ၣ်နီၤ, ဝံၤဝံၤလီၤဒုးပှၤ အိၣ်ဘှံးဝဲတနံၤနီၤ, ပှၤဝံၤထီၣ်တၢ်ဆၢကတီၢ်န့ၣ် ခိၣ်ဘ့ၣ်ဆါယနၤမိၢ် တဲဝဲဒၣ် ပကဘၣ်အိၣ်ဘှံးဒီးတၢ်တနံၤညါခဲ, ပှၤဝံၤထီၣ်ဒီး မၤသးဘၣ်ဝံၤတၢ်ဘၣ်စၢၤယံာ်ယံာ် ခိၣ်ဘ့ၣ်ဆါဒၣ်မး မိၢ်အိၣ်ဘှံးညီတနံၤ, အမိၢ်ဒီးအပၢ်တဲအီၤ အိၣ်ဘှံးနဘၣ်နီတမံၤဝဲလဲၣ်ဖိခွါ, အိၣ်ဘှံးတၢ်နံၤညါအံၤ ကဲ ပကအီၣ်ဝံၣ်အီၣ်ဆၢယါ, ပကလဲၤဘုးအီၣ်ဒ့ၣ်ဘုးညၣ်လံၣ် ဘုးအီၣ်လုၢ်သံအီၣ်လုၢ်နိယါ ဒီးပၢ်ဒီးကဲယဲတဲဝဲ, တဘျီညါခဲန့ၣ် ဒီဖိဒီမိၢ်သၢဂၤန့ၣ် စံၣ်လီၤလၢထံကျိဝဲန့ၣ်နီၤ, စံၣ်လီၤလၢထံကျိဝဲန့ၣ် အီၣ်လုၢ်ပျၢ်ဒီးထံဒီးကဝဲၢ်ပျၢ်နီၤနီၤ, န့ၢ်ဝဲဆွဲၣ်ဃံသဒီၣ်ပှဲၤဝဲဒၣ်တကုဖိနီၤ, တကုဖိတၢ်ဒဲးထီၣ်ဝဲဒၣ်ဒီးသွံၣ်သွံဘိဒီးနီၢ်တၢၢ်ဒီးနီၢ်ကဝီၤဒီးဖီဃဲဒီးတခုၣ်တံၢ်နွဲၣ်တံၢ်န့ၣ် ပှၤဟဲက့ၤဖီကျီၢ်ဖီကျဲအီၤန့ၣ် အီၣ်ဝံၣ်တပှၢ်အံၤ တဲဝဲဒၣ် ပှၤဒီဖိဒီမိၢ်သၢဂၤန့ၣ် တဲဒၣ်ဖီထီၣ်ဝဲ မ့ၢ်တဂၤတပူၤန့ၣ် အီၣ်ပျီနီၤ တဲဝဲ, ပှၤဘၣ်ဃးဒီးလၢ အဒီဖိမိၢ်ဒီဖိပၢ်ခံဂၤန့ၣ် အီၣ်မ့ၤအီထံဒုးဝံၤလံနီၤ, တဲဝဲဒၣ်တၢ်တနံၤညါဒုး ပအိၣ်ဘှံးအိၣ်သါလီၤ, ပအိၣ်ဘှံးအိၣ်သါဒုး မ့ၢ်လၢဂီၤဒုး ပကဘၣ်စးထီၣ်တၢ်ရဲၣ်တၢ်ကျဲၤ, ပကဘၣ်စးထီၣ်ဖံးစးထီၣ်မၤလီၤ တဲဝဲဒၣ် ဒီးအပၢ်တဲအီၤဘၣ်မၤလီၤ, ပကဘၣ်တ့ပာ်တနံၤညါဒီး ပတဲလၢမုၢ်ဒီး ပကဘၣ်တ့ပာ်ဝဲထိပီၢ်, ပကဘၣ်ပိာ်ဝံၤလၢခိၣ်န့ၣ်မး ပၢ်တဲကဘၣ်ဒါလီၤချီၣ်ဝံၤလီၤဒီးကဘၣ်ပိာ်, မ့ၢ်ကန့ၣ်တလိၣ်ဘၣ်တဲသးလဲၤကျီဝၣ်တက့ၢ်က့ၢ်က့ၢ်မး, ပၢ်တဲအီၤလဲၤကျီဃီသးကလဲၤကျီထိပီၢ်အတၢၢ်, ဘျီန့ၣ် အပၢ်လဲၤကျီဝဲထိပီၢ်တၢၢ်န့ၣ် အဝဲလဲၤကျီဝဲထိပီၢ်ဘီၣ်ဘိန့ၣ်နီၤ, ဘျီန့ၣ်တၢ်ဟဲက့ၤတုၤလၢအပၢ်န့ၣ် တ့ဝဲဒၣ်ထိပီၢ်တၢၢ်ဝံၤလီၤဒီး အဖိခွါန့ၣ် တ့ဝဲဒၣ်ထိပီၢ်န့ၣ်နီၤ, တ့ဝဲဒၣ်ထိပီၢ်ဝံၤလီၤဒီးတၢ် ကျးလီၤပာ်ဝဲဒၣ်ဃဲ ဒါလီၤပာ်တချီၣ်န့ၣ်နီၤ, အိၣ်ဝဲဘှံးအိၣ်သါဝဲဒၣ်တပျၢ်ဖိလီၤဒီး မုၢ်ဘၣ်မုၢ်ဟါဝဲန့ၣ် မုၢ်ဟါလီၤဒီးက့ၤဝဲဒၣ်လၢဟံၣ်န့ၣ်နီၤ, အီၣ်မ့ၤလၢဒဲဝံၤလီၤဒီး က့ၤလၢဟံၣ်လီၤဒီး တအီၣ်မ့ၤအီထံလၢၤဘၣ်နီၤ, က့ၤတုၤလီၤဒီးတၢ် ဖိဘှဲၣ်လီၤက့ၤဆီ အဝဲ အမိၢ်ဃီဒုးဘုၣ်လီၤထီၣ်, အပၢ်ဒုးဘှဲၣ်လီၤဆီနီၤ, အဖိခွါဒုးဘှဲၣ် ဘုၣ်လီၤက့ၤထွံၣ်နီၤ, သၢဂၤဒီးသၢမံၤမၤဝဲဒၣ်န့ၣ်နီၤ, တဘျီန့ၣ် ဘုၣ်ဒီးထီၣ်ဘုၣ်လီၤဆီဝံၤလီၤဒီးတၢ် အီၣ်လုၢ်ထံအီၣ်လုၢ်နိဝံၤလီၤဒီး က့ၤထီၣ်တုၤမံဝဲဒၣ်န့ၣ် မံမံနၤမံယၤမံ မံမံပၢၢ်တုၤ ဒီးဝဲလၢမုၢ်ဝါထီၣ်ဆီအိၣ်ထီၣ်န့ၣ်နီၤ, မုၢ်ဝါထီၣ်ဆီအိၣ်ထီၣ်ဘျီဒုးတၢ် အဖိခွါန့ၣ် ဟိးထီၣ်ဖီမ့ၤဖီထံလီၤဒုးတၢ် ကိးက့ၤထဲဝဲဒၣ်အမိၢ်ဒီးပၢ်န့ၣ်နီၤ, မိၢ်ပၢ်ဧၢ, ဖီမ့ၤဖီထံဒုးဝံၤလံ, တဲဟိးထီၣ်အီၣ်မ့ၤအီထံအီၤ ပကဘၣ်လၢ ပိာ်ဘုပိာ်ဟုဒံး ဒီးအပၢ်ဝဲဒုး ဒီး ဘျီန့ၣ်ဟိးထီၣ်ဝဲဒၣ်န့ၣ်နီၤ, ဟိးထီၣ်ဘျီဒုးတၢ် ဒီဖိဒီမိၢ်သၢဂၤန့ၣ် အီၣ်မ့ၤလံ, အီၣ်မ့ၤအီၣ်မ့ၤတပျၢ်ဘျီဒုးတၢ် ဒီဖိမိၢ်ဒီဖိပၢ်သၢဂၤန့ၣ် အီၣ်မ့ၤဝံၤလံဘျီဒုးတၢ် ဖိခွါဧၢ တဲဝဲ, အီၣ်မ့ၤအီထံဝံၤလံ ဒီးမ့ၤအိၣ်တလိၣ်ဒံး တဲဝဲ, လဲၤဘိၣ်မ့ၢ်တမ့ၢ်န့ၣ် ဘုၣ်လီၤက့ၤထီၣ်ဘုၣ်လီၤက့ၤဆီ, မ့ၢ်လၢမုၢ်ဆါခီန့ၣ် ပကဖီလၢပဒဲဝဲ တဲမ့ၢ်ဖီလၢဒဲ အီၣ်လၢမ့ၤကိၢ်ဒီး ဖီတဟ့ၣ်ဆိထံကိၢ်ဒီးမ့ၤကိၢ်ဒီး ပအီၣ်ဝံၤဝဲတကဲး, ဒီးပၢ်တဲမ့ၢ်ဖီလၢတဟ့ၣ်ဆိထံကိၢ်မ့ၤကိၢ်ဒီးအီၣ်ဝံၤ တဘျီညါခဲန့ၣ် မ့ၢ်ဆူအိၣ်တလိၣ်လီၤဒီး ဘုၣ်လီၤက့ၤထီၣ် ဘုၣ်လီၤက့ၤဆီ ဘုၣ်လီၤထွံၣ်လီၤဒီး အိၣ်ထီၣ်ထွံၣ်လွဲၢ်ဝဲဒၣ်န့ၣ်နီၤ, ဒီဖိမိၢ်ဒီဖိပၢ်သၢဂၤန့ၣ် လွဲၢ်လွဲၢ်လွဲၢ်တုၤလီၤဒီးတၢ် အပၢ်န့ၣ် ခးကဲဝဲဒၣ်ခြဲပူၤဘျီဒီး ခးကဲဘုခးကဲဟုလီၤဒီး ပီၢ်လီၤလံ, ပီၢ် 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 ပီၢ်ဝဲဒၣ် ဒီဖိမိၢ်ဒီဖိပၢ်သၢဂၤန့ၣ် တဲဖီၣ်ဖီၣ်ဖီၣ်တပှၢ်န့ၣ်, ပှၢ်လီၤညီတကဝၤယနၤတဲဝဲ လီၤဝဲဒၣ်တကဝၤလံ, ပှၢ်မုၢ်ဘၣ်လီၤနၤ မုၢ်ဘၣ်လၢ ပဘၣ်အီၣ်မ့ၤဘၣ်အီထံဒီးလီၤ ဖိခွါဧၢ, တဲဝဲဒၣ်, အၢဒီးပၢ်တဲပှၢ် တပီၢ်ဘုနီၢ်နံၤနီၢ်ဘျီဒုးဘၣ် ပှၢ်ပီၢ်သီဒၣ်စုတကးခီၣ်တကးဒၣ်ဒုးပၢ်တဲဝဲ, ပှၢ် တၢ်အံၤပီၢ်ညီထိမုၢ်ဂီၤခီဒီးမုၢ်ဘၣ်လီၤ ပှၤပီၢ်ဘၣ်ကဲလဲၣ်လီၤနၤ ပၢ်တဲစုပအိၣ်ဒၣ်လံ, အၢဒီးပၢ်ဒီးပီၢ်မ့ၢ်တကဲလၢၤဘၣ်န့ၣ် ယတလိၣ်ဘၣ်ဖိခွါ, ပၢ်နၤပၢ်သးပှၢ်ယၤဒီး ပၢ်စုဘှံးခီၣ်ဘှံး ဖဲပီၢ်ဒီးလၢဂီၤဒုးဝံၤဒၣ်တၢ်လီၤဒီး, အဝံၤလဲၣ်တဲဝဲ, ကဲမ့ၢ်ယၤန့ၣ်ဖိခွါ, ပၢ်ကဖီထီၣ်မ့ၤဒံး မၢနမိၢ်ဖီထီၣ်မ့ၤဒံး ပလဲၤအီၣ်လုၢ်ထံခံဂၤ, ဒီးပၢ်ကဒဲးအီၣ်ဒီးတၢ်ဒိးတၢ်လၢ်, အါ ပၢ်တဲတၢ်ဒိးတၢ်လၢ်န့ၣ်အီၣ်ဘျဲလံနၤ, တၢ်ကလဲၤတဂၤလီၤ တၢ်ကလဲၤအီၣ်လုၢ်ထံ တၢ်ကလဲၤဘုးအီၣ်ဝဲညၣ်လံၣ်ဧါ, ဒ်ဘုးညၣ်လံၣ်ဧါကန့ၣ် တဘ့ၣ်ခံဘ့ၣ်ယၤလဲၤမၤနၤလၢ ဒ်သၣ်ဒ်ဧါ တဲဖီဒီးဒ်သၣ်ဒီး ဖီဃဲဒီးနီၢ်ကဝီၤမတၤ နအီၣ်ဘၣ်ဒီးကလဲၤဒိဒံးနၤ, အၢဒီးမ့ၢ်ကန့ၣ်တကန့ၣ်ယၤဖိခွါတဲဝဲ, ပၢ်ကလဲၤမၤဒ်, ဘျီညါခဲနၤဖိခွါလဲၤလီၤလၢထံကျိနၤ ဖိခွါလဲၤလီၤထံကျိဒီးတၢ် ဘ့ၣ်လီၤဝဲစ့ကူစ့ကၤဘုးအီၣ်ဝဲဒ်ဘုညၣ်လံၣ်န့ၣ် တဲဝဲဒၣ်န့ၣ်နီၤ တကပၢၤဒီးက့နၤ, အပၢ်ဒုးတၢ်လဲၤဘ့ၣ်ဝဲဒၣ်လူၤခ့သၣ်ဒ်သၣ် ဒီးတကိးဆံၣ်သၣ် ဒီးတကိးသၣ်ဘ့ဒီးမိၢ်ဂ့ၤမိၢ်ရါတနီၤ ဒီးဖီဃဲဒီးဘၣ်ဃးဒီးလၢတၢ်ဒိးတၢ်လၢ်လၢဃုာ်ကျါပူၤန့ၣ် ဟဲက့ၤကၠီတမျိုးကဲမျိုးကဲန့ၣ်, ဟဲက့ၤတုၤတၢ်သွဲၣ်လီၤဝဲဒၣ်န့ၣ် သွဲၣ်လီၤဘျီဒီးဆီထီၣ်, ဆီထီၣ်ဘျီဒီးတၢ်ပၢၢ်ဒီးဝဲဒၣ်ဒီးဖီဃဲဒီးနီၢ်ကဝီၤန့ၣ်နီၤ, ဒီးတကိးဆံၣ်သၣ်တဖျၢၣ်ခံဖျၢၣ်, တၢ်တကိးဆံၣ်သၣ်န့ၣ် ပၢၢ်လီၤဝံၤဒီး ပၢၢ်လီၤဝံၤလီၤဒီး ပဝဲလဲၤလီၤဝဲဒၣ် မိၢ်ဂ့ၤမိၢ်ရါနီၤ လဲၤလီၤမိၢ်ဂ့ၤမိၢ်ရါလၢတၢ်တိၢ်လီၤမိၢ်ဂ့ၤမိၢ်ရါန့ၣ် မၤဝဲဒၣ်ဒီးတကျၢၤတံၢ်ဒီးနီၢ်ကဝီၤ, ဒီးဖီဃဲဒီးန့ၣ် ဝဲတိၢ်ဒီးတကိးဆံၣ်သၣ်န့ၣ်နီၤ တဘျီညါခဲန့ၣ် ဖိခွါကထီၣ်တုၤလံ, ကထီၣ်တုၤလီၤဒီး ပၢၢ်လီၤဒါဒီးဒ့ၣ်ဘုညၣ်လံၣ်နီၤ, ပၢၢ်လီၤဒ့ၣ်ဘုညၣ်လံၣ်ဝံၤတပျၢ်ဖိလီၤဒီးတဲ, ပၢ်တဲနအီၣ်ဃိးယၤမးထံဘၣ်ဂီၢ်ယၤ, ပှၤအပၢ်အီၣ်ဃိးဒီးပှၤဖိခွါခံဆၢတၢ်မး တဲဝဲဒၣ်, တဘျီညါခဲန့ၣ် တဲပၢ်မိၢ်ဂ့ၤတိၢ်နီၣ်န့ၣ် နတိၢ်ဘဲခွါဒီးဒ့ၣ်ဘုတဘ့ၣ်ခံဘ့ၣ်တဲဝဲ, မၤသးမ့ၢ်ဘဲကဲဒီးကဝံၣ်ဒိၣ်ထီၣ်တကဲး, အၢဒီးပၢ်တဲ ကန့ၣ်သးကမၤလီၤဘဲဒံး လၢတၢ်ဒိးတၢ်လၢ်ဒီး ပအီၣ်လၢဒ်သၣ်မိၢ်ရါကဲလီၤတဲဝဲ, အၢကဲလံတဲဝဲပၢ်, တဘျီညါခဲန့ၣ် အပၢ်န့ၣ် တိၢ်လီၤဘဲထီၣ်မိၢ်ဂ့ၤမိၢ်ရါန့ၣ် တိၢ်လီၤဘဲထီၣ်ဘျီဒီး, တၢ်အဖိခွါသွဲၣ်လီၤဒၣ်ဒ်သၣ်န့ၣ်နီၤ, ဒ်သၣ်န့ၣ်မၤအိၣ်ဒၣ်လၢအဘီၣ်ဘီၣ်လီၤနီၤ, ထီၣ်အီၣ်ဒီးမုၢ်ကတီၢ်န့ၣ် ပှၤတဘျီန့ၣ် ပှၤတဲပၢ်ကၠီလီၤလီၤဘဲလံ, တဘျီန့ၣ် အပၢ်န့ၣ် ကၠီလီၤလံ, ကၠီလီၤဒီးတၢ်ဖိခွါလဲၤသ့ဃၢၤဝဲဒၣ်ကျိးန့ၣ်နီၤ, သ့ဃၢၤဝဲဒၣ်ကျိးန့ၣ်တၢ် ဖိခွါခွဲးလီၤဝဲဒၣ်လၢကျိးပူၤ ကျိးတကျိးတကျိးတကျိးသၢကျိး, တၢ်တကျိးန့ၣ်နီၤ ကသးပှၢ်လၢညါန့ၣ် အိၣ်လၢစ့ခိၣ်ဒဲပူၤ အကဲလၢမၤဝဲကျိးနီၤ, တၢ်လၢကျိးန့ၣ် ဘၣ်ဂၤဂၤဒုးဖိဒံဖိသၣ်လၢအဒိၣ်ထီၣ်လၢခံတမံၤကၠီဒီး တသ့ၣ်ညါဘၣ်န့ၣ် အိၣ်တနီၤနီၤ, အကဲဝဲဒၣ်ဝၣ်ခီဘၣ်တၢ်လီၤနီၤ, ဝၣ်ကျုၢ်ဘိလၢဒိၣ်ဒိၣ်န့ၣ်နီၤ ကကိးတဲဖးဒီးဒၣ်ခံခီခံခီဒီး ကဃီဝဲကနးညါခဲနီၤ, အကိးဝဲဒၣ်လၢကျိးနီၤ, ပှၤဖိသၣ်လၢညါတမံၤကၠီန့ၣ် တလိၣ်လၢအီၣ်မ့ၤလၢကျိးပူၤရးခွါနီၤ, အါတက့ၢ်လၢကျိးယဲလီၤနီၤ, ပှၤဖိသၣ်ခါတမံၤကၠီန့ၣ် တၢ်အီၣ်မ့ၤလၢလီခီအါနီၤ, တၢ်လၢလီခီလီၤဒီး တၢ်ကနၣ်ဟီဒီးတၢ်လီခီလဲၣ်နီၤ, လီခီတမ့ၢ်ယဲ ခီလီလီတမ့ၢ်ယဲနီၤ, တၢ်ဝဲတၢ်န့ၣ် နီၢ်နီၢ်န့ၣ်ကိးဝဲဒၣ်ခီလီနီၤ, နီၢ်နီၢ်န့ၣ်ကိးဝဲဒၣ်ခီလီနီၤ, ခီလီလီလီၤ တၢ်နအီၣ်လၢပူၤလီၤန့ၣ် အီၣ်ခီလီလီလီၤ, တၢ်န့ၣ်ပှၤကိးပျီပျီဝဲဒၣ်အမံၤတကဲးနီၤ, လီခီ တၢ်န့ၣ် နမ့ၢ်ကနၣ်ထံဃဲဃဲန့ၣ် တၢ်လီခီန့ၣ် တကြၢးဘၣ်အီၣ်မ့ၤလၢပူၤဘၣ်နီၤ, ဖိသၣ်ခါနကွၢ်အီၣ်မ့ၤလၢလီခီပူၤရၤန့ၣ်, ပှၤအါတက့ၢ်လၢဘၣ်ဂၤန့ၣ် ထီၣ်ကၠိထီၣ်ကီၢ်သ့ၣ်နီၤ မၤလံတဘၣ်ဘၣ်အိၣ်နီၤ, ဘၣ်တနီၤဒီးထီၣ်ကၠိထီၣ်ကီၢ်ဒီးတကုာ်တကျီ, ပှၤကညီလၢ မ့ၢ်ကနၣ်ယၤမိၢ်ပၢ်တနီၤနီၤန့ၣ် မၤသးကိးညါတကဲးနီၤ, မၤလံထီၣ်တုၤလၢကဲဘၣ်လၢတရူးလၢတရၣ်, တနီၤနီၤန့ၣ် တၢ်တကုာ်တကျီဝဲန့ၣ်ဒီးကသံၣ်ကပၢ်ဒီးနီၤ ခဲနီၤ, န့ၣ်ဒီးကသံၣ်ကပၢ်ဒီး အိၣ်ခါကသံၣ်ကပၢ်ဒီးအိၣ်ဒီးအမျိုးနၤမျိုးနီၤ, မ့ၢ်ကသံၣ်ကူးကသံၣ်ကဆဲးကသံၣ်ဘၣ်မုၢ်သံၣ်ကျါထးအိၣ်ဒီးအမျိုးနၤမျိုးနီၤ မ့ၢ်ကသံၣ်ကသံၣ်ကသံၣ်ကဆီဒီးအိၣ်ဝဲဒၣ်ကိးမံၤဒဲးဒ်တၢ်ဖိဒံဖိသၣ်လၢအထိးသူၣ်ထိးသးတန့ၢ်ဘၣ်တကျါဒီး, တၢ်ထုးန့ၢ်လွဲန့ၢ်အီၤမ့ၢ်အါတလၢလီၤဒီး အဝဲထုးသူၣ်ထုးသးတန့ၢ်အီၤလီၤဒီး အဝဲကဲထီၣ်လၢတၢ်ဟးဂူာ်တၢ်ဟးဂီၤဒီးအိၣ်နီတနီၤအံၤနီၤ, မိၢ်ပၢ်တဲအီၤဒီးတကနူၤတကနၣ်လၢၤဘၣ်နီၤ, တၢ်တကျါန့ၣ်ဒ်ဒီးတၢ်ထုးလွဲန့ၢ်လွဲန့ၢ်အီၤအါလံနီၤ ဘၣ်ဃးဒီးလၢတၢ်လီၢ်န့ၣ် ပတဲနံၤတဲကြးတၢ်လီၤနီၤ, မ့ၢ်ဘၣ်ဃးလၢကၠီဝါန့ၣ်တဲဝဲဒၣ်, ပှၤအီၣ်မ့ၤအီထံဒီးပၢ်န့ၣ် ဘၣ်ဃးလၢတၢ်တနံၤန့ၣ် ဖီဝဲဒၣ်ဒ်သၣ်ဒီးဒ့ဘုညၣ်လံၣ်န့ၣ် တဲဝဲပှၤ အီၣ်မ့ၤအီထံဒီးဝံၣ်တပှၢ်လီၤ ပၢ်ဝဲတဲဝဲ. အပၢ်တဲအီၤ ပှၤလီၤဘဲဒိၣ်ယါဒီး အီၣ်မ့ၤအီထံဝံၤဒီး ပကမံအိၣ်ဘှံးမံအိၣ်သါညီတပျၢ်ဒီးနီၤ. ဒီးပၢ်တဲမ့ၢ်ဘၣ်မံအိၣ်ဘှံးမံအိၣ်သါဒီးကဲမး, မ့ၢ်မံအိၣ်ဘှံးမံအိၣ်သါဒီးဂံၢ်ကထါအိၣ်တကဲး. ဘၣ်ဃးဒီးလၢ ကၠီဝါ ကၠီဝါဖျၢၣ်နီၤ, ကၠီဝါဖျၢၣ်ဒီး ပကပာ်မတိၢ်ဒီးဖဲတကဲးဝဲနီၤ, တမူသကိးသ့ၣ်ကိးဒံနီၢ်ဂၤဒဲးနီၤ. ဘၣ်ဃးလၢကၠီဝါဒီးကပာ်မတိၢ်ဖဲနီၤ, တၢ်တတီၤဒီးဘၣ်ပာ်လၢအကိၢ်တၢလီၤနီၤ, နီၣ်ဂံၢ်တၢ.